ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်အဖါတံၢ်ပှၤကနၣ်ဖိကိးဂၤဒဲးနီၤ, တၢ်တဟါညါဒုး ပတိၢ်လီၤကဒီးသးဒီး FS Karen History ဒီးလံနီၤနီၤ, အဃိဘၣ်ယၤဖဲမဟါကီးတနွံဒုးဘၣ်ယၤ, ယတတဲဘၣ်ယၤမိၤဆိတနၢ်ဝါနီတကူဒံးဘၣ်နီၤနီၤ, အဃိန့ၣ် ယသးပ့ၤနီၣ်ဘၣ်သးတစဲးဖိနီၤ ဒီပုၢ်ဒီဝဲၢ်နီၤနီၤ, အဃိန့ၣ် မိၤဆိတနၢ်ဝါဒုး အိၣ်ထီၣ်က့ၤဝဲခံကူနီၤနီၤ, အိၣ်ထီၣ်လွံၢ်တကူဒီးယဲၢ်တကူလီၤနီၤနီၤ, အဃိန့ၣ်ဒီး တၢ်တဟါညါ ပကမၤဆိဘၣ်စၢၤတကူနီၤ, ဘၣ်သ့ၣ်သ့ၣ်ဒီး နသုမ့ၢ်အဲၣ်ဒိးကနၣ်ကတၢၢ်က့ၤန့ၣ်နီၤ နသု comment မ့ၢ်အါဒီး comment ဖဲတၢ်ဖီလာ်န့ၣ်နီၤ, comment မ့ၢ်တဘၣ်ဘၣ်တဆၢဒီး တၢ်ဂ့ၢ်ကီတအိၣ်ဘၣ်, တၢ်မၤလၢပှၤ comment ဘၣ်တဆၢ လၢကနၣ်မုာ်တဆၢမးနီၤနီၤ, မ့ၢ်အိၣ်န့ၣ်ဒီး comment ဖဲတၢ်ဖီလာ်န့ၣ်နီၤ, ယကွၢ်ဝဲကနၣ် ဘၣ်သးကနၣ်မ့ၢ်အါဒီး ဘၣ်သ့ၣ်သ့ၣ် ယကတဲကတၢၢ်က့ၤန့ၣ်သုခဲဂီၤတဘျီဃီလီၤနီၤ, ဘၣ်မနုၤဃိလဲၣ် ယကအဲၣ်ဒိး ယၤနာ်က့သ့ၣ် ပှၤမ့ၢ်ဆှၢန့ၢ်တဘျီဒီး ယတအဲၣ်ဒိးပာ်ယယယဘၣ်နီၤ, အဃိန့ၣ် ယအဲၣ်ဒိးတဲကတၢၢ်ကတၢၢ်က့ၤလီၤ, ဘၣ်ဆၣ်သနာ်က့ဒီး ပှၤမ့ၢ်တဆှၢန့ၢ်ဘၣ်ဒီး ယတဲန့ၢ်သုတသ့ဒီးယဘၣ်နီၤနီၤ, အဃိန့ၣ် ဘၣ်ဆၣ်သနာ်က့ ယတဲလီၤမးမးအံၤလီၤ, တနီၤနီၤန့ၣ် သးပ့ၤနီၣ်တဲတဘၣ်ယဘၣ်နီၤနီၤ, အဃိန့ၣ်ဒီး တမံၤတမံၤဂ့ၤဒီး ပတမၤယံာ်မၤနီၢ်ပသးလၢၤဘၣ်နီၤ, ပကလဲၤလၢမိၤဆိတနၢ်ဝါလီၤနီၤနီၤ, တဘျီန့ၣ် မိၤဆိတနၢ်ဝါနီၤ ထံၣ်လီၤဝဲအထွံၣ်တဒုလီၤ ဘီသိၣ်ဒုန့ၣ် တၢ်ကညီၤဝဲဝဲဒၣ် မိၤထူကုာ် မိၤထူအ့ၣ်က့ၤန့ၣ်ဘျီဒီး တဲဖါတံၢ်, ဖါတံၢ်ကၢ်လၢဖိဒိၣ်, ဒီးနတၢ်ခံဒုန့ၣ် တၢ်ကညီၤမနုၤလဲၣ် တဲဝဲဒၣ် အတၢ်ထံၣ်မနုၤလဲၣ်, ထံၣ်တၢ်နီတမံၤဝဲလဲၣ် ဖါတံၢ်တဲဝဲဒၣ်, သးတၢ်ခံဒုဒီး အတၢ်ထံၣ်ဘျီန့ၣ် မိၤထူကုာ်န့ၣ်လီၤတဲာ်ဖဲန့ၣ်တဲဝဲဒၣ် မိၤထူကုာ်တဲဝဲ, ဒီးမိၤထူကုာ်ဒီး ဖိဒိၣ်, ဖါတံၢ်တအီၣ်မိၤထူဘၣ်တဲဝဲဒၣ်, ဖါတံၢ်တအီၣ်မိၤထူနီတဘျီဘၣ်တဲဝဲဒၣ်, မိၤထူကုာ်တကုာ်န့ၣ် တမ့ၢ်ဖါတံၢ်တၢ်ဘၣ်တဲဝဲ, တမ့ၢ်ဒီးနတၢ်နီၤ, ဝဲမိၤဆိတနၢ်ဝါန့ၣ် ဆိကမိၣ်ထီၣ်တၢ်ဃဲနီၤ, မ့ၢ်မိၤဆိ ဖါတံၢ်မိၤဆိဒီးတဲဒၣ် မ့ၢ်ဒီးပှၤတၢ်နီတဂၤဘၣ်လဲၣ် တဲဝဲဒၣ် ပှၤဒူဖိတဝီဖိတနီၤနီၤဒီး ဟဲကွၢ်ကျီၢ်ဟဲကွၢ်ပနၢ်ဒီး ဟဲဖၠးဘၣ်ဖဲနဒဲနတီၤနဒဲမဲာ်ညါဒီး ဘၣ်သ့ၣ်သ့ၣ်ဒီး ကကွံာ်လီၤဖုးမိၤထူအ့ၣ်ဘၣ်တဲဝဲဒၣ်, ဆိကမိၣ်တၢ်ဘၣ်နီတမံၤဘၣ်တဲဝဲဒၣ်, ကဲ ပက့ၤတခီဖိဒိၣ်တဲဝဲ, တဘျီကွဲဒီးမိၤဆိတနၢ်ဝါနီၤ, မိၤဆိတနၢ်ဝါဒီး ဆိကမိၣ်လီၤကမၢကမၣ်အံၤနီၤနီၤ, အတၢ်ခံဒုန့ၣ် စိၤစွဲဝဲဒၣ်ဒီး မိၤထူကုာ်တကုာ်န့ၣ်နီၤ, တဘျီန့ၣ်ဟဲက့ၤဝဲနီၤ, ဟဲက့ၤတုၤဖဲဟံၣ်လီၤန့ၣ် ပကတဲတ့ၢ်မး ပကတဲမးလၢအဖုၣ်ကျိၤန့ၣ်နီၤ, တၢ်ဆၢကတီၢ်န့ၣ်လဲၤတနံၤဘၣ်တနံၤ တနံၤဘၣ်ဒ်န့ၣ် ပှဲၤထီၣ်ခံနံၤန့ၣ်နီၤ, ပှဲၤထီၣ်ခံနံၤန့ၣ် ဘၣ်ဃးလၢဖါတံၢ်တဂၤန့ၣ်နီၤ အကျီၢ်အပနၢ် ဘၣ်ဃးတၢ်ဖိတၢ်လံၤလီၤမၢ်န့ၣ်နီၤ, ဃုဝဲတဘၣ်ဘၣ်န့ၣ်နီၤ, ဃုဒီးဃုတဘၣ်ဘၣ်နီၤ, အဃိန့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ် ကဲထီၣ်က့ၤတၢ်ဂ့ၢ်တၢ်ကျိၤလၢအဒိၣ်အထီလီၤနီၤနီၤ, အဃိန့ၣ် ဟူထီၣ်ဟူထီၣ်ဟူထီၣ်လၢတဝီသးပှၢ်နၢ်ကုနၤဧၢနီၤ, နၢ်ဟူလၢတဝီသးပှၢ်လီၤဒီး ပှၤ တဝီသးပှၢ်ဆိဝဲ တမံၤတမံၤဂ့ၤဒံးဘၣ်ဒီး သးကဘၣ်အိၣ်ဖှိၣ်ဒီးရိဖှိၣ်လီၤနီၤနီၤ, တၢ်ဂ့ၢ်တၢ်ကျိၤကဲသးသ့ၣ်တဖၣ်ဒီး တမ့ၢ်တၢ်ဂ့ၢ်တၢ်ကျိၤဆံးဆံးဘၣ်ဒီး ကဲတၢ်ဂ့ၢ်တၢ်ကျိၤဖးဒိၣ်ညါလီၤနီၤ, သးကဲတဝီသးပှၢ်တၢ်ဒီး သးကဘၣ်ကွၢ်တၢ်တကုာ်တၢ်နါပၤလီၤတဲဝဲ, တဘျီန့ၣ် အဝဲဒိထီၣ်ဝဲကျိးနီၤ, လၢမုၢ်ဂီၤခီန့ၣ် ကျိ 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 ကျိနီၤ, ပှၤ ဘျီန့ၣ်ပှၤဒူဖိတဝီဖိဟဲလံနီၤ, ပှၤဟဲမၤပြး ပြး ပြး ပြးနီၤနီၤ, ကဲ ဖိဒိၣ်သ့ၣ်ကၢ်လံၤသ့ၣ် တဲဝဲဒၣ် မုၢ်ဂၢ်ဖါတံၢ်သ့ၣ်တဲဝဲဒၣ် အံၤတမံၤတမံၤဂ့ၤဒီး သုဟဲဝံၤကိးဒဲးလံဧါတဲဝဲဒၣ် ဟဲဟံၣ်တဖျၢၣ်တဒၢးတဖျၢၣ်တဂၤ တၢ်တဲအီၤ, ပှၤတဲဟဲလၢာ်လံ, ကဲ မ့ၢ်ဟဲလၢာ်လံန့ၣ်နီၤ ပကစးထီၣ်လီၤတၢ်ဂ့ၢ်တၢ်ကျိၤန့ၣ်နီၤ ပတမၤယံာ်မၤနီၢ်ပသးလၢၤတဲဝဲဒၣ်, ဘၣ်မနုၤဃိလဲၣ်န့ၣ် ပဒူပတဝီဖျၢၣ်ဒီး တၢ်ဂ့ၢ်တၢ်ကျိၤဘၣ်ဃးလၢဒိၣ်ဒိၣ်မုၢ်မုၢ်ဒီးကဲထီၣ်သးလံတဲဝဲဒၣ်နီၤ, အဃိန့ၣ်ဒီး သးကိးဖှိၣ် ရိဖှိၣ်နသုန့ၣ်နီၤ သးအဲၣ်ဒိးသ့ၣ်ညါမး နသုတၢ်ထံၣ် နသုတၢ်ဆိကမိၣ်ဒ်လဲၣ်နီၤ ဟဲကူၣ်ဟဲဖးလိာ်သး တဂၤဒီးတဂၤတဲဝဲဒၣ်, အဃိန့ၣ်ဒီး ဖဲမဟါတတီၤဒီးမဟါတဟါန့ၣ်ဒီး ပှၤဒူဖိတဝီဖိ အကျီၢ်ဒုးလီၤမၢ်ဒုးတဘျုးဒုးလံတဲဝဲဒၣ်, အဃိန့ၣ် မတၤဒုးကၠီၤ မတၤဒုးကၠီၤန့ၣ် ပတထံၣ် ပတသ့ၣ်ညါနီတမံၤမံၤဘၣ်တဲဝဲဒၣ်, အဃိန့ၣ်ဒီး သုတၢ်ထံၣ်မ့ၢ်အိၣ်ဒီး ဒုးနဲၣ်ဖျါသုတၢ်ထံၣ်နီၤ, သုဘၣ်ဃးလၢသုတၢ်ဖျဲယဲလီၤမးနီၤ, အဲၣ်ဒိးဟဲကူၣ်ဟဲဖးလိာ်သး တဂၤဒီးတဂၤန့ၣ် ဟဲကူၣ်ဟဲဖးလိာ်သးနီၤ, အဃိန့ၣ်ဒီး သးနာ်က့သ့ၣ်ဒုး သးအဲၣ်ဒိးသ့ၣ်ညါယံမးနီၤ, မတၤဒုးကၠီၤက့ၤဝဲဒၣ် ပှၤကျီၢ်ပှၤပနၢ်သ့ၣ်တဖၣ်အံၤလဲၣ်တဲဝဲဒၣ်, အဃိန့ၣ်ဒီး ပဒူပတဝီသ့ၣ်တဖၣ်အံၤဒုး လၢညါဒ်လံၤလံ သးသ့ၣ်ညါလီၤသးလၢသးဟဲအိၣ်ဒၣ်တဝီတဖျၢၣ်အံၤန့ၣ် စီစီန့ၣ်နီၤ, တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် တကဲထီၣ်သးက့နီတဘျီဘျီဘၣ်တဲဝဲဒၣ်, အဃိန့ၣ် ပှၤကျီၢ်ပှၤပနၢ် ပှၤဘံလၢစ့ပူၤ ပှၤဘံလၢပှၢ်လူၤပှၢ်ကျါနာ်က့သ့ၣ် ပှၤတၢ်တလီၤမၢ်တဘျီတဲဝဲ ထီၣ်ထီတဘျီညါအံၤမ့ၢ် နသုဆိကမိၣ်ဆိကမးယလဲၣ်နီၤ ဖိဒိၣ်သ့ၣ်ကၢ်လံၤသ့ၣ်တၢ်တဲဝဲ တဘျီန့ၣ် လၢအကျါန့ၣ် တၢ်ပိာ်ခွါအိၣ်ဒီးတဂၤယဲနီၤ ကအိၣ်ဒီးဖဲန့ၣ် တဖးဃီဒီးမိၤဆိတနၢ်ဝါတခွဲတခွါအံၤလီၤ. လၢဝဲကျါန့ၣ် မိၤဆိတနၢ်ဝါလၢဖါတံၢ်မိၤဆိန့ၣ် ဟဲအိၣ်ဖှိၣ်အံၤလီၤ နဝဲအိၣ်ဖှိၣ်ကိးဂၤဒဲးလီၤ. ကဲဖါတံၢ်, ပှၤသးတၢ်ထံၣ်အိၣ်တခါနၤတဲဝဲဒၣ်. ကဲဖိဒိၣ် တမံၤတမံၤန့ၣ် တၢ်ထံၣ်လဲၣ် နကဲပာ်ဖျါယံၤတဲဝဲဒၣ်. သးတၢ်ထံၣ်န့ၣ်တဲဝဲဒၣ်, ဘၣ်မနုၤဃိလဲၣ် ပှၤဒူဖိတဝီဖိဒ်သိးသးသ့ၣ်ညါတ့ၢ်ဖးအသိးန့ၣ်တဲဝဲဒၣ်, ပှၤဒူဖိတဝီဖိအကျီၢ်ပနၢ်လီၤမၢ်သ့ၣ်တဖၣ်န့ၣ် အါတက့ၢ်လၢတၢ်လီၤမၢ်လၢစ့ဃၢၤ လၢပှၢ်ကတီၢ်ထံးလီၤတဲဝဲဒၣ်. အဃိန့ၣ် အဝဲသ့ၣ်န့ၣ် အဝဲကၢဘံဃာ်အကျီၢ်လၢအဝဲဃီၤခီၣ်ထံးလၢသ့ၣ်ခီၣ်ထံးသ့ၣ်မ့ၢ် အါတက့ၢ်တၢ်လီၤမၢ်လီၤတဲဝဲဒၣ်. အဃိန့ၣ် မ့မ့ၢ်သးတၢ်ထံၣ်တဂၤဒုနီၤ ပကကစၢဘၣ်က့ၤပကျီၢ်ပနၢ်လၢတၢ်ပျီပူၤ ဖဲပကွၢ်ဖျါဘူးဒီးပတီၤပဒဲတဲဝဲဒၣ်. တမံၤမံၤန့ၣ် ပကမံအိၣ်ခိးတဲဝဲဒၣ်. ပမ့ၢ်မံအိၣ်ခိးဒီး မတၤဒုဟဲ မတၤဒုဟဲဒီး ပကထံၣ်ကွၢ်ဖျါကၠိဒီး ပကနၢ်ဟူပကသ့ၣ်ညါဒီး အဃိန့ၣ် သးတၢ်ထံၣ်ဒုဒ်လီၤ. မ့မ့ၢ်ဘၣ်ဃးလၢမုၢ်အဖါတံၢ်လၢအဝဲဂၤဒု မ့ၢ်သုတၢ်ထံၣ်ယဲလဲၣ်နီၤ သုကဲပာ်ဖျါထီၣ်သ့သ့လီၤတဲဝဲဒၣ်. တဝီသးပှၢ်ကနၣ်လီၤဃဲနီၤ, ထံဆးဖိဒိၣ် ဘၣ်ဃးနတၢ်ထံၣ်နတၢ်ပာ်ဖျါတခါဒုး ဖါတံၢ်စဲးလံနီၤ, ကဲ ဖိဒိၣ်ကၢ်လံၤသ့ၣ်ဒီး မုၢ်အဖါတံၢ်သ့ၣ်ဒီး လၢသုလၢအဂုၤအဂၤမး ဒီမုၢ်ပှၢ်ဒီဖုပှၢ် မ့ၢ်သုတၢ်ထံၣ်လီၤတိၢ်လီၤဆီအိၣ်တကၠိၣ်ကၠိၣ်ယၤတဲဝဲဒၣ်, မ့ၢ်တဂၤဒီးတဂၤဒီး နသုသးလီၤပလိာ်သးအိၣ်ယၤတဲဝဲ ပှၤဒူဖိတဝီဖိသ့ၣ်တဖၣ်န့ၣ် ကွၢ်သးမဲာ်သၣ်ယၢ်ဟီ, တဲဝဲ တမံၤတမံၤဒီးတဝီသးပှၢ် မၤဒ်သိးဖိဒိၣ်တဂၤန့ၣ် တဲန့ၣ်သ့ဒီးတဲဝဲ, ကျဲလၢအဂုၤအဂၤဒီး ဆိကမိၣ်လဲၤလိာ်တအိၣ်နီတဘိလၢၤတဲဝဲဒၣ်, ပှၤလၢမုၢ်အီၣ်ကဲဒၣ် ဝဲ ဖိဒိၣ်ဝဲဒၣ် တဲဝဲ ဒိၣ်ဖုတဲဝဲဒၣ် တမံၤဒီးပကမၤဒ်သိး ဖိဒိၣ်န့ၣ်တဲဝဲဒၣ် ပှၤပှၤတဲနၤထံၣ်ယၤထံၣ်ယဘျီဒီး ပှၤဘၣ်ပိာ်လီၤ ကဲ တမံၤတမံၤဂ့ၤန့ၣ်နီၤ သုသးမံလီၤပလိာ်သးကိးဂၤဒဲးန့ၣ် ပကမၤပိာ်ထွဲဒ်သိး ဖိဒိၣ်တဂၤန့ၣ်တဲဝဲအသိးဒီးတဲဝဲဒၣ် သးနာ်က့သ့ၣ်ဒီး သးတၢ်ထံၣ်လၢအဂုၤအဂၤတအိၣ်အံၤဘၣ် အိၣ်ဒၣ်ကျဲတဘိတၢ်ဘိန့ၣ်က့လီၤ ကဲ တမံၤတမံၤဂ့ၤဒီး ဘၣ်ဃးလၢတၢ်တနံၤညါအဂီၢ်ဒီး ပအိၣ်ဖှိၣ်လီၤရိဖှိၣ်လီၤပှဲၤပှဲၤဘၣ်လီၤတဲဝဲဒၣ် ကဲ တီပြၢ်သးတဲဝဲ က့ၤဒီးလၢကစၢ်ဟံၣ်ကစၢ်ဟံၣ်လီၤနီၤ ပှၤဒူဖိတဝီဖိန့ၣ် က့ၤဝဲလၢတဂၤကစၢ်ဟံၣ်တဂၤကစၢ်ဟံၣ်လီၤနီၤ ဘၣ်ဆၣ်သနာ်က့န့ၣ် လၢအိၣ်တီၢ်သၢဂၤနၤဧၢနီၤ ပှၤအိၣ်တီၢ်သၢဂၤန့ၣ် ပကတဲတ့ၢ်ဘၣ် မ့မ့ၢ်ဒ်သိးလၢခံခါဒီး ပကတဲဒ်သိးပှၤကညီနၢ်လ့ဃ့အိၣ်တစဲးဒ်နၤနီၤ အဃိန့ၣ် ဖဲအဝဲသ့ၣ်သၢဂၤကျါန့ၣ်နီၤ ပှၤမံၤဝဲဒၣ်န့ၣ် ဘၣ်ဃးလၢဖါတၢၢ်ဒ့န့ၣ်အိၣ်တၢ်တဂၤ ဖါတၢၢ်ဒ့ မ့မ့ၢ်လၢအပှၤခံဂၤန့ၣ်ဟီဒ်န့ၣ် ပကတဲမး ပှၤတကိးဖျါဝဲမံၤဘၣ် ပကကိးလၢအပှၤန့ၣ် အစုစ့ၣ်တဂၤ စုထွဲတဂၤ ယန့ၣ်ဝံၤလီၤနၤနီၤ ဒ်သိးသုကနၢ်ပၢၢ်အီၤကညီအဂီၢ်န့ၣ်နီၤ အဃိန့ၣ် မ့မ့ၢ်ပှၤခံဂၤန့ၣ် အဝဲပျးဝဲဖါတၢၢ်ဒ့ခံ ပတဲမး ဖါတၢၢ်ဒ့သ့ၣ်ဒ်သိး အခိၣ်စဲးစဲးအသ့နၤနီၤ မ့မ့ၢ်လၢအဝဲဒၣ် မိၤဆိဖါ အဝဲဒၣ်မိၤဆိတနၢ်ဝါဒီး အဝဲဒၣ်ဖါတံၢ်မိၤဆိန့ၣ် အဝဲကက့ၤလီၤဒီး တဘျီန့ၣ်ပှၤသၢဂၤန့ၣ် အကျါန့ၣ်နီၤ အပှၤတဂၤန့ၣ်တဲဝဲဒၣ် ခဲလၢာ်ဖါတံၢ်တဲဝဲဒၣ် လၢတထံၣ်လၢပှၤနၤဖးယံာ်လံဒီးတဲဝဲဒၣ် အံၤဒီးသးနၢ်ဟူလၢပှၤတမှံၤဟဲလၢနအိၣ် ဟဲဒီးလၢတၢ်ဖိတၢ်လံၤခံဒုန့ၣ်တဲဝဲဒၣ် မ့ၢ်ကဲဝဲဒၣ်တၢ်ခံဒုယၤတဲဝဲ တဘျီဒီး ဖါတံၢ်န့ၣ်ကွၢ်လီၤ ဘၣ်လၢပှၤသၢဂၤနီၤ ဖါတံၢ်တအဲၣ်ဒိးတဲဒီး အဝဲသ့ၣ်ဒိၣ်ဒိၣ်ယွၤနီၤ ပှၤတကျ့ၤဒံးယဲန့ၣ်တနီၤနီၤ ပှၤတအဲၣ်ဒိးတဲဒီးဘၣ်ဒံးဧါ တၢ်မၤမၤတဘၣ် ဖိဒိၣ် အံၤမ့ၢ်တဲဝဲဒၣ် ဖိဒိၣ်ခွါတဂၤအံၤမ့ၢ်တဲဝဲ အတၢ်မံၤဒၣ်တနၢ်ဝါတဲဝဲဒၣ် အတၢ်အိၣ်တၢ်လၢတဝီလၢပၢၤလၢ်န့ၣ်တဲဝဲဒၣ် အဃိန့ၣ် တၢ်ဟဲအိၣ်သကိးသးလီၤတဲဝဲဒၣ် ကွၢ်ဝဲမိၤဆိတနၢ်ဝါန့ၣ် ဟဲလၢခွါနၤလၢတၢ်တဲအီၤ သးလီၤမ့ၢ်တဲဝဲဒၣ် နတၢ်ခံဒုဧါ တဲဝဲဒၣ် လၢပှၤဒူဖိတဝီဖိဝဲဒၣ်အဲၣ်ဝဲကွံဝဲဂ့ၤမး ပတြၢၤဝဲဂ့ၤမး အမံၤဟူသၣ်ဖျါထီၣ်မး တဲဝဲဒၣ် ပှၤခံဒု တၢ်ခံဒုန့ၣ် တဲဝဲဒၣ် ပှၤဟဲဒၣ် န့ၣ်တယံာ်န့ၣ်ဒီး မ့ၢ်အမံၤဒိၣ်ထီၣ်သးဒိၣ်ဒီး မ့ၢ်ပှၤအဲၣ်ပှၤကွံအီၤတၢ်လဲၣ်နၤ တဲဝဲဒၣ် မၤဘၣ်ဒီးဝဲခွါတဲဝဲဒၣ် အဂၤတမံၤဟီဒီး သးတၢ်ခံဒုဒီး သးဟဲနာ်က့သ့ၣ်ဒီး သးဟဲဟးလၢဖါတံၢ်ဂၤအိၣ်လီၤ တဲဝဲ တမ့ၢ်သးဟဲ ဆိကမိၣ်ဆိကမးအဂုၤအဂၤနီတမံၤဘၣ် တဲဝဲဒၣ် သးဆိကမိၣ်ဒီးတၢ်ခံသီသၢသီသးကက့ၤဒီးယလဲၣ် တဲဝဲ မ့ၢ်အထွံၣ်ဒီးဘီသိၣ်ခံဒု တၢ်ဂဲၤဒိၣ်ကွဲဘ့ၣ်ခီၣ်ထံးအံၤနီၤ ဒီး တဘျီဒု မ့မ့ၢ်လၢ အဝဲဒၣ်ဖါတၢၢ်ဒုန့ၣ် တဲဒၣ်ခွါအါ တမံၤတမံၤက့ၤဘှဲဘှဲသ့ တဲဝဲဒၣ် အဃိဒီးနဟဲဘၣ်လံဒီး ဒီးလူၤစၢၤဝဲဒၣ်ပှၤဒူဖိတဝီဖိသ့ၣ်တဖၣ်ဒ် မ့ၢ်အကျီၢ်အပနၢ်လီၤမၢ်လၢမတၤဒုဃိ မတၤဒုဃိ မတၤဒုကၠီၤ မတၤဒုကၠီၤဒီး ဟဲဘၣ်လံဒီးမၤစၢၤသ့ တဲဝဲဒၣ် အဂၤတမံၤဒီး နမ့ၢ်ချုးမ့ၢ်ဒါနီတနံၤဒီး လဲၤအီၣ်သကိးသ့လၢပှၤထံၣ် တဲဝဲဒၣ် ပကကွ့အီၣ်နၤ တဲဝဲဒၣ် အဃိန့ၣ် သးဟ့ၣ်ပလီၢ်နၤ တဲဝဲဒၣ် ဘၣ်ဃးနတၢ်ခံဒုဒု မ့ၢ်ဟးမၤကြီဟးမၤနၤစၢၤဒီးတဂၤ ခုကပၤဘၣ်ဝဲလၢကျိဒု နတဘၣ်လိၣ်တဲလၢသးတဟ့ၣ်ပလီၢ်နၤဘၣ်အီၤ တဲဝဲ ကဲ ပှၤစံက့ၤတခီ တဲဝဲ တဲကတၢၢ်ဒီးအဝဲသ့ၣ်သၢဂၤန့ၣ်က့ၤနီၤ ဃးခိၣ်ဒီး တဆၢဂ့ၤဆၢဝါဖါတံၢ်အီၤန့ၣ်ဘၣ် ဖါတံၢ်ကွၢ်ဝဲဒၣ်ပှၤသၢဂၤန့ၣ် ပှၤတၢ်အၢထီၣ်တကဲဒီး ဒီးလီၤတိာ်သံဖိသၢဂၤ တဲဝဲဒၣ် မၤထီၣ်သးဒ်သိးပှၤဒူပှၤဃိၤလၢတဝီဖျၢၣ်အပူၤဒီး ကဲဖိဒိၣ် တမံၤတမံၤဒီး သးဘၣ်ဃ့ဝံသးစူၤနၤလၢပှၤသၢဂၤန့ၣ်အဂီၢ်လီၤ တဲဝဲ ဘၣ်နီတမံၤဖါတံၢ် တဲဝဲ မံၤမံၤတၢ်ဂ့ၢ်တၢ်ကျိၤလီၤတီလီၤဆီမ့ၢ်ဒီး ပက့ၤဒီး တဲဝဲ ဘၣ်ဖဲအဝဲကက့ၤဒီး ဖဲဝဲဒၣ် အဝဲဒၣ်ဘၣ်ဃးလၢဖါတၢၢ်ဒဲန့ၣ် တချုးက့ၤဝဲန့ၣ်နီၤ အီၣ်မီၤထူန့ၣ် အဝဲတ့ၢ်လီၤဝဲတကုာ်လီၤ အဝဲက့ၤလီၤဒ်အမီၤထူကုာ်တကုာ်အတီၢ်န့ၣ် တချုးလၢမိၤဆိတနၢ်ဝါဒီးဖါတံၢ်န့ၣ်က့ၤဘၣ်လီၤဒီး ပှၤထွံၣ်တဒုန့ၣ်မး အတၢ်မီၤမ့ၢ်နီၤ ဒီးဘီသိၣ်ဒုကနီၤ ကညီလီၤဒီး ပှၤတၢ်လဲၤနၢဝဲမီၤထူကုာ်ကၠိဖိလီၤ တၢ်လဲၤလူၤဝဲပှၤသၢဂၤန့ၣ် လဲၤစံၣ်တဖိမးပူၤလီၤ တနၢ်ဝါတၢ်ဟဲပှၤန့ၣ် နသုခဲန့ၣ်သုလဲၤလူၤမနုၤလဲၣ် တဲဝဲဒၣ် ဟဲက့ၤ ပှဲၤန့ၣ်ဘၣ်လံ တဲဝဲဒၣ် တဘျီတၢ်ခံဒုန့ၣ် စီၤဘြဲးဒံၣ်ဟီၣ်ခိၣ်ခုၣ်မးယလီၤနီၤ ဝဲတၢ်ဟဲက့ၤဘ့ၣ်အိၣ်နီၤနီၤ တဘျီလၢမ့ၢ်ဖါတံၢ်န့ၣ် လီၤကမၢကမၣ်ဟဲလဲၣ်ဖိဒိၣ် ဒီးလၢမဟါတဟါဒီး နတၢ်ခံဒုဒီး အထံၣ်လီၤမီၤထူကုာ်ဒီး အဝဲသူၣ်အိၣ်သးအိၣ်ဒီးကွၢ်ဒီးမီၤထူကုာ်တကုာ် တဲဝဲဒၣ် မၤဒီးတၢ်တနံၤညါဒီး ကွၢ်ဒီးမီၤထူကုာ်တကုာ်ဒီး တဲဝဲဒၣ် လီၤဆီဒၣ်တၢ်လၢဖါတၢၢ်ဒ့တဂၤန့ၣ် တဲဝဲဒၣ် အမီၤထူကုာ်တကုာ်အံၤမ့ၢ် ဘၣ်မနုၤဃိလၢနတၢ်ခံဒုအံၤ ကွၢ်ဝဲဒၣ်ဒီးစိၤစွဲမၤဝဲတဘၢဘၢန့ၣ် တဲဝဲ တၢ်တဲတဘၣ်ယံၤဘၣ် ဖါတံၢ် တဲဝဲဒၣ် တမံၤတမံၤဒီး ဝံသးစူၤနီၤ ဖါတံၢ်သးကသံကွၢ်နၤ တၢ်ဂ့ၢ်တၢ်ကျိၤတစဲးဖိ တဲဝဲ ဆိကမိၣ်ဆိကမးနီၢ်ကၠိၣ်ရ့ ဒီးသံကွၢ်မနုၤလီၤ ဖိဒိၣ် ဒီးသံကွၢ်သု တဲဝဲဒၣ် ဒီးအတမ့ၢ်ဘၣ် တဲဝဲဒၣ် မ့ၢ်ပှၤသၢဂၤအံၤ တၢ်ဖံးတၢ်မၤအိၣ်ယၤ ပှၤသၢဂၤဒ်သိးဖါတံၢ်သ့ၣ်ညါအသိးဒီး တၢ်ဖံးတၢ်မၤဒ်တအိၣ်ဘၣ်နီၤ ဘၣ်ဆၣ်သနာ်က့ဒ်လီၤအါအီၤအံၤ တၢ်ဖံးတၢ်မၤဒီး တထံဖံးတထံမၤ တဲဝဲဒၣ် မ့ၢ်လဲၤန့ၢ်ကျိၣ်န့ၢ်စ့ဖဲလဲၣ်ဒီး သးထံၣ်မးတၢ်မူမးကိးနံၤဒဲးကိးနံၤဒဲး တဲဝဲဒၣ် ဒီးဘၣ်မံၤမံၤဖိဒိၣ် ဘၣ်ဒုးဘၣ်နီတမံၤဖိဒိၣ် ဖါတံၢ် တမံၤတမံၤပက့ၤတခီ တဲဝဲ တၢ်ဂ့ၢ်တၢ်ကျိၤလီၤဆီအိၣ်နီတမံၤဘၣ် တဘျီန့ၣ် အဝဲသ့ၣ်န့ၣ် ဟဲက့ၤဝဲန့ၣ်နီၤ ဟဲက့ၤဟဲက့ၤတုၤဘ့ၣ်ဟံၣ်လီၤဒီး ဘၣ်လၢမုၢ်ဃ့ၢ်လီၤလၢအဝဲသ့ၣ်န့ၣ် ဖီအီၣ်တ့ၤအီၣ်လံတဖှဲးန့ၣ်နီၤ, ခံဂၤန့ၣ်နီၤ ဖီအီၣ်တ့ၤအီၣ်တၢ်ဝံၤလီၤဒီး ဘၣ်လၢမုၢ်ဟါလီၤယဲၢ်ဘီ မုၢ်ကျီၤနုာ်လၢကစၢၢ်ချၢလီၤနၤနီၤ, တဘျီန့ၣ်ဖါတံၢ်တဂၤန့ၣ်ဒီး မိၤဆိတနၢ်ဝါန့ၣ် အဝဲသ့ၣ်အီၣ်မ့ၤအီထံလၢဟံၣ်မဲာ်ညါနီၤ မၤသးကလံၤဟဲခု ချံချံချံနီၤ ဆ့ၣ်နီၤတဲသကိးပၠးတၢ်ဃဲဃဲဃဲနၤနီၤ, မ့မ့ၢ်အတၢ်ခံးန့ၣ်န့ၣ် ဆံဂဲၤလိာ်ကွဲဖဲတၢ်ပတီၢ်လီၤန့ၣ်နီၤ အဟံၣ်ခီၣ်တမ့ၢ်ထီၣ်ထၢနုာ်ထီၣ်ယိာ်ဘၣ်ဖါတံၢ်ဂၤန့ၣ်နီၤ, ဆ့ၣ်နီၤတဲသကိးတၢ်ဖၢမုၢ်န့ၣ်နီၤ, ပှၤသၢဂၤန့ၣ်ဟဲဒီးလံနၤဧၢ, ဟဲဒီးလၢအယံၤန့ၣ်နီၤ, ဟဲဘူးထီၣ် ဘူးထီၣ်ဘူးထီၣ်နီၤ, မ့ၢ်ဖါတံၢ်တနၢ်ဝါခံဂၤန့ၣ် အဝဲသ့ၣ်န့ၣ် တဲသကိးတၢ်ယၢ်ဟီယၢ်ဟီဒီး, တဘျီန့ၣ်ဖါတံၢ်န့ၣ် မဲာ်ချံကျ့ၣ်ဃီၤထံၣ်လၢပှၤသၢဂၤန့ၣ် ဟဲဘိၣ်ကတုၤနီၤ ဟလီၤဖိဒိၣ်, ဒီးနသုတၢ်ဂ့ၢ်တၢ်ကျိၤအိၣ်လၢဖါတံၢ်မနုၤလဲၣ်တဲဝဲဒၣ်, ဘၣ်မံၤမံၤဟီဧါ ပှၤနီၤ မ့မ့ၢ်ဖါတံၢ်ဒ်အပျဲၢ်လၢအထွဲတကပၤန့ၣ်တဲ အါ ဖါတံၢ်, တၢ်ဂ့ၢ်တၢ်ကျိၤနီတမံၤဝဲလဲၣ်နၤတဲဝဲ, ပသ့ၣ်နီၣ်ဘၣ်နၤဒီး ပအဲၣ်ဒိးဟဲအိၣ်သကိးနီၤယါတဲဝဲ, ပှၤတဲန့ၣ်မူယါဖဲရ့ဖဲရ့နၤနီၤ, တဖါတံၢ်တဲအီၤ ဒီးဖိဒိၣ်, နတၢ်အံၤနသုသၢနသုမူလံမးတဲဝဲ, အဃိတမံၤတမံၤနသုမ့ၢ်မူဒီး, နသုက့ၤမံဆိဝဲစၢၤသုတၢ်တဲအီၤ ပှၤနီၤ မ့မ့ၢ်လၢဝဲတဂၤဒီးကိၢ်လိာ်တကဲနီၤ အါ, ဖါတံၢ်, မံဘၣ်တဲဝဲတမံၤတမံၤဝံၤဒီး ပတၢ်ဂ့ၢ်တၢ်ကျိၤအိၣ်ဒီးနၤအဃိဒီး ပကဘၣ်ဟဲတဲဒီး ပကဘၣ်ဟဲတဲသကိးဒီး ဟဲတဲသကိးတၢ်လၢနၤလီၤတဲဝဲဒၣ်, အဃိန့ၣ်ဒီး ပှၤတဂၤအံၤဒီး လီၤဆီဒၣ်တၢ်န့ၣ်လၢပှၤတဂၤန့ၣ်တဲဝဲဒၣ်, တၢ်အဲၣ်ဒိးဟဲတဲဟဲသကိးတၢ်တစဲးဖိတဲဝဲဒၣ်, မ့ၢ်စ့ယံာ်မးကက့ၤမးလၢအဒူတဝီလဲၣ် ဟဲအိၣ်မးက့ၤဖးယံာ်ဖိလံဒီး တက့ၤနီတဘျီ, အိၣ်ယံာ်ယံာ်လၢယသးကွၢ်ဆါသံမဲာ်သၣ်လၢာ်လံတဲဝဲဒၣ်, ပှၤတ့ၢ်မးဒီး တနၢ်ဝါန့ၣ်သ့ၣ်န့ၣ် ပှၤကနၣ်ကိၢ်လိာ်လံနီၤ တနၢ်ဝါန့ၣ် ဟဲလီၤဖဲဟံၣ်ခီၣ်ထံးနီၤ, ဟဲလီၤဖဲဟံၣ်ခီၣ်ထံးလီၤဒီး တၢ်တဲအီၤဒီး ဒီးနသုသၢဂၤန့ၣ် နသုမ့ၢ်သူၣ်က့ၣ်သးကါမၤသးဘၢၣ်ဘၢၣ်န့ၣ် သုကွၢ်သးမ့ၢ်တမုာ်ဘၢၣ်ဘၢၣ်န့ၣ်ဒီး တဲလၢသးကစၢ် လၢသးကစၢ်အံၤမးတဲဝဲဒၣ်, ဘၣ်မနုၤဃိနဘၣ်လဲၤတဲပာ်သဲးဃုာ်လၢဖါတံၢ်တဂၤန့ၣ် ဖါတံၢ်တဂၤန့ၣ် ကီၢ်သူၣ်ကီၢ်သးတကဲလံဒီး ပှၤတိၢ်အနၢ်သုသုတနၢ်ပၢၢ်တၢ်တၢ်တဲအီၤ နတၢ်တဲအါတဂ့ၤတၢ်တဲအီၤ, တဘျီန့ၣ် အဝဲမ့မ့ၢ်လၢအပျဲၢ်တဂၤန့ၣ် တဲထီၣ်ဝဲဒၣ်န့ၣ်နီၤ, နၤတဂၤအံၤနဟဲန့ၢ်ဖးယံာ်လံဒီး ဘၣ်လီၤနတက့ၤဒံးဝဲဒၣ် နကက့ၤညီစ့လီၤ, တနၢ်ဝါတဲအီၤ, က့ၤက့ၤစ့ဒီး သးတဲလီၤတံၢ်န့ၣ်သုတသ့ဒံးဘၣ်တဲဝဲဒၣ်, အဃိန့ၣ်ဒီး မ့မ့ၢ်လၢအဝဲဒၣ်ဖါတံၢ်ဒ်ဂၤနီၤ တဲထီၣ်ဝဲဒၣ်န့ၣ်, ခဲလၢာ်ခွါ နမ့ၢ်ပာ်လီၤသးလၢနမၢမး ပာ်လီၤသးပိာ်ခွါမးဘၢၣ်ဘၢၣ်န့ၣ် တခီတဂၤနသးထိတထံၣ်ဧါတဲဝဲဒၣ်, တဘျီဒီးတနၢ်ဝါန့ၣ် ကိၢ်လိာ်ပံပှဲၤစုတကဲလံဒီး ပှၤမ့မ့ၢ်လၢတၢ်ခံဒံန့ၣ် ကွၢ်ဝဲဒၣ်အသရၣ်အကစၢ်ဒီးပှ့ၤတၢ်လံ တၢ်ခံဒံန့ၣ် ဟဲညီလီၤမးဖီၣ်နၤ, ကညီမးဒၣ် ပှၤကညီမးတၢ်လံနၤ, ဘျီဒီးတနၢ်ဝါတဲအီၤ, ကဲ, နသုခံဒံန့ၣ် ဂုာ်လီၢ်ခံ, တၢ်ဂ့ၢ်တၢ်ကျိၤခါန့ၣ် တဘၣ်ဆဲးဃာ်နသုခံဒံန့ၣ်ဘၣ်, အဃိန့ၣ် သးဝဲဒၣ်န့ၣ် သးတၢ်ဂ့ၢ်ဒီးပှၤသၢဂၤန့ၣ် တၢ်ဂ့ၢ်တၢ်ကျိၤတဲဝဲဒၣ်, အိၣ်ဃဲး, ဂုာ်လီၢ်ခံတၢ်တဲအီၤ, ပှၤတၢ်ခံဒံန့ၣ် တၢ်ဂုာ်မးလီၢ်ခံက့ၤမး က့ၤက့ၤက့ၤသူၣ်ကိၢ်သးဂီၤတၢ်လၢကစၢ်ဂီၢ်ယဲနၤဧၢ, မ့မ့ၢ်လၢဝဲဒၣ်ဖါတံၢ်ဒ်အပှၤလၢဝဲတဂၤန့ၣ် တဲဝဲဒၣ်, အီၤ, သရံးဆၣ်ဒီးသရံးဆၣ်လီၤမးတဲဝဲဒၣ်, အကစၢ်မ့ၢ်မၢန့ၣ် အတၢ်ဘၣ်ကနၣ်လီၤမးတဲဝဲဒၣ် ကဲသရံးဆၣ်, ပှၤတဲဘျီဒီး တနၢ်ဝါဒီး တဲ သးတၢ်ခံဒံန့ၣ်လၢာ်တဂ့ၤတၢ်တဲအီၤ, သုတၢ်ဂ့ၢ်တၢ်ကျိၤမနုၤလဲၣ် ကဲမ့ၢ်ဘၣ်သးတဲန့ၣ်တဲတထံၣ်တဲဝဲဒၣ်, တဘျီဒီး မ့မ့ၢ်လၢဖါတံၢ်ဒ်ကဲ, တမံၤမံၤဂ့ၤနီၤနီၤ ကဲအတဲဝဲအပှၤခံဂၤန့ၣ်, တမ့ၢ်ဘၣ်တမံၤမံၤန့ၣ်သ့ၣ်တလိၣ်မၤစၢၤသးဘၣ်, တခီတဂၤသးကယါလၢလီၤလီၤတဲဝဲဒၣ်, ပှၤတဘျီခံန့ၣ် အဝဲသ့ၣ်ခံန့ၣ် ထိလံနၤ, ဟု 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 ပှၤထိလံနၤခံန့ၣ်, ထိဒီးထိ, ထိဒီးထိ, ထိဒီးထိနီၤ အဝဲသ့ၣ်ခံန့ၣ် တမ့ၢ်လၢဒိၣ်ဆံးထဲန့ၣ်ဒီးဘၣ်နီၤ, ထဲသီသီအံၤလီၤ ဒုဒုဒ့ခံန့ၣ်, တလ့ၤထီၣ်ထဲကူန့ၣ်နီၤ ခးချ့ဘၣ်ဘၣ်န့ၣ် ထိလံနၤ, ထိဒီးထိ, ထိဒီးထိ, ထိဒီးထိနၤ, ပှၤမ့မ့ၢ်လၢတၢ်ခံဒံန့ၣ်န့ၣ် နအိၣ်တဃုဆၢထၢၣ်ပပဲာ်ဆ့ၣ်နီၤပပဲာ်နၤနီၤ သူၣ်ကိၢ်သးဂီၤလၢကစၢ်ဂီၢ်န့ၣ်နီၤ, ပှၤထိလံနၤ, ထိထိန့ၣ် ဖါတံၢ်ဒ့န့ၣ် တဒ်လီၤတီၢ်ဝဲနီၤ, မ့မ့ၢ်လၢတနၢ်ဝါန့ၣ် ထိဖဲအခါက့ၣ်ဒီးအခါက့ၣ်န့ၣ် ဖးန့ၣ်နီၤ အဝဲလီၤဃံညါပြူၤနၤ, လီၤဃံပြူၤဒီးအဝဲမူလိၤနၤနီၤ အတဂဲၤထၢၣ်လၢၤဒီး, တဂဲၤထၢၣ်လၢၤဝဲဒီး မ့ၢ်ဝဲအပှၤခံဂၤန့ၣ် ထံၣ်ဝဲဒၣ်ဝဲ, အသရၣ်ဖါတံၢ်ဒ့န့ၣ်လီၤလံဒီး, လီၤလၢအဝဲသ့ၣ်ခံဂၤန့ၣ် ဟဲလီၤဝဲန့ၣ်နီၤ တနၢ်ဝါတပာ်သူၣ်ပာ်သးဒီး တနၢ်ဝါဆိကမိၣ်တၢ်ကဟဲက့ၤတွံၢ်လီၤန့ၣ်, တကၠိဖိန့ၣ်လိၣ်ဝဲတဂၤန့ၣ် အဝဲလီၤလၢညါဝဲဒၣ်, တတီၢ်တနၢ်ဝါခါက့ၣ်န့ၣ်, ဖး, တနၢ်ဝါရဲၣ်လီၤမးပၢ်နၤ, တချုးထါဒီး ဝဲတနၢ်ဝါတဆဲးမၤခိၣ်သးဃံနီၤ, တဆဲးမၤခိၣ်သးဃံ, တၢ်န့ၣ်, တချုးထါဒီးဝဲထိညီလၢကပျးက့ၤ ဘၣ်နၤတကိးဝဲသ့ၣ်နၤနီၤ, ပှၤမ့မ့ၢ်တၢ်ခံဒုန့ၣ် ဟဲစံၣ်တဖိဃီလံနၤ, အစံၣ်ဖိတဖိဃီ တနၢ်ဝါတဲအီၤ, သုခံဒုန့ၣ်သးတဲနၤလံ ဟဲမၤစိးတဂ့ၤတဲဝဲဒၣ်, ဂုၤဂုၤလီၢ်ခံန့ၣ်, ပှၤတၢ်ခံဒုန့ၣ်ဂုၤလီၤနၤနီၤ, တဘျီန့ၣ်လိၣ်ဝဲဒၣ်လၢကိးထၢဖါတံၢ်ဒ့ ဖါတံၢ်ဒ့တဂဲၤထၢၣ်ဒီး အဝဲသ့ၣ်ခံန့ၣ်ဂဲၤထၢၣ်ဟဲထိတဖိဝဲဒၣ်တနၢ်ဝါန့ၣ်နီၤ, ထိဒီးထိ, ထိဒီးထိ တနၢ်ဝါဒ်ထိလီၤနၤနီၤ ခံဂၤတဂၤနီၤ ထိလံနၤ, ထိဒီးထိ ဟုဒီး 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 ပှၤနၤထိယၤထိ နၤထိယၤထိနီၤ နၤထိယၤထိဒီး, ခံဂၤတဂၤဒီး ပှၤခံဂၤဒ်သးဝဲသ့ၣ်နၤ ပှၤတနၢ်ဝါန့ၣ်ဘျးကီကီနၤနီၤ, ပှၤထိတနၢ်ဝါဘၣ်လဲၤလိာ်နၤနီၤ, တနၢ်ဝါဒီးပှၤထိနၤဒီးတပ့ၢ်လၢၤဘၣ်နၤနီၤ ထိတချုးလၢၤဘၣ်နၤ ပှၤခံဂၤတဂၤဒီး မ့ၢ်တခီဒ့ မ့ၢ်ဟဲလီၤတဂၤဝံၤတဂၤ တဂၤဝံၤတဂၤ ဘၣ်ဒီးတဲတဘၣ်ဘၣ်နၤနီၤ, ပှၤဟဲလီၤခံဂၤ ပှၤနီၣ်ထဲသိးနၤ ခံဂၤဒဲးလီၤဒီး လိၣ်တဲလၢၤဘၣ်နၤနီၤ, တနၢ်ဝါအိၣ်ပဒီက့ၤလီၤနၤ ပဒီပဒီဝဲပှၤဖါတံၢ်န့ၣ်ကွၢ်လီၤ ဘၣ်ဒီးဖိဒိၣ်ဒီး, မၤတပ့ၢ်လီၤနၤ ဖါတံၢ်ညါထီၣ်ဝဲကျီခိၣ်န့ၣ် ခးထီၣ်ဝဲဒီးမူခိၣ်န့ၣ် ခးမူခိၣ်ဒီးလဲၣ် နသုခံဂၤန့ၣ် ပတုၤနပှဲၤန့ၣ်ဘၣ်လံတၢ်တဲအီၤ အအံၤပိာ်ခွါတဲဝဲဒၣ် နသုကိးလီၤသးလၢပိာ်ခွါဒီး နသုထီၣ်တီဒီးနသုသ့ၣ်စး နသုတၢ်အၢၣ်လီၤနီတစဲးတဲဝဲဒၣ် အဃိန့ၣ် ပှၤကိးဒၣ်ပှၤလီၤမိၢ်ပှၤတပီၤကျဲဘၣ်တၢ်တဲအီၤ ပှၤဟးဂီၤဖိသ့ၣ် က့ၤက့ၤတၢ်တဲအီၤ က့ၤက့ၤတၢ်လီၢ်ဝဲအံၤ နသုတက့ၤတက့ၤ သးကပျဲအီၣ်နသုကျိချံနီၤတၢ်တဲအီၤ သးကျိချံအိၣ်ဒီဒူၣ်ညါ သုမ့ၢ်ဘၣ်သးအီၣ်တဂၤတဖျၢၣ်ခံဖျၢၣ်သ့ၣ်န့ၣ်လီၤတၢ်တဲအီၤ သးတယွ့နသုဘၣ် က့ၤက့ၤ ပှၤကွၢ်ဝဲလၢန့ၣ် ဖါတံၢ်မၤတပှၢ်တၢၢ်လီၤဒီး အဝဲသ့ၣ်ခံဂၤန့ၣ် က့ၤတွံၢ်အီၤသရၣ်လံနၤ တိၢ်နီၣ်ဃာ်နီၤဖါတံၢ်တဲဝဲဒၣ် နတိၢ်နီၣ်ဃာ်လၢခံမးနသ့ၣ်ညါဘၣ်တၢ်တဲအီၤ နထံၣ်န့ၣ် နထံၣ်ဘၣ်ဃးလၢပှၤကညီလၢတဝီဃၣ်ဃၢၤန့ၣ်ဂ့ၤဒိၣ်န့ၢ် ပှၤကညီတဝီဖျၢၣ်အပူၤဒံးတၢ်တဲအီၤ သးကတိၢ်နီၣ်ဃာ်တဲဝဲဒၣ် ပှၤတဝီဒ်သိးအိၣ်တဝီဖျၢၣ်ဃီ ပှၤဒ်သိးနသုသၢဂၤန့ၣ် သးတပီဘၣ်တၢ်တဲအီၤ တၢ်တဲအီၤတိၢ်နီၣ်ဃာ် မ့ၢ် နဘၣ်အဲၣ် မၤစဲးမးပှၤနဂၤတဘၢၣ်ဘၢၣ်အံၤတိၢ်နီၣ်ဃာ် ပှၤနဝဲသ့ၣ်သၢဂၤန့ၣ်က့ၤ က့ၤလီၤဒီးဖါတံၢ်န့ၣ် ဟဲလီၤဝဲန့ၣ်နီၤ က့ၤတွံၢ်ဒီးလၢဟံၣ်ပူၤန့ၣ်နီၤ ကဲဖိဒိၣ် နတၢ်ဘၣ်ဒိဖးနးညါယဲဧါ ဖိဒိၣ် ဝဲဖါတံၢ် ပှၤ ဘၣ်ဒိထဲနုာ်ဘၣ်တဲ ဘၣ်နီတမံၤဒံးဘၣ်တၢ်တဲအီၤ ကိၣ်ညၣ်ဒံး ဘၣ်နီတမံၤဘၣ်တၢ်တဲအီၤ ပှၤနီၤ ဖါတံၢ်အီၤဒီးသးကညီၤဝဲဒၣ်မိၤဆိတနၢ်ဝါယံၤနီၤနီၤ ဒီးတၢ်သၢဂၤန့ၣ် ဟဲမၤတံာ်တာ်မးမး ကဲဖိဒိၣ်တမံၤတမံၤဂ့ၤဒီး ခဲမုၢ်ဆ့ၣ်ဒီး နမ့ၢ်ဘၣ်သးက့ၤဆိဒီး က့ၤဆိလၢဟံၣ်သ့ၣ်သ့ၣ်န့ၣ် ဘၣ်နီတမံၤဘၣ်တဲဝဲဒၣ် ဘၣ်မနုၤဃိလဲၣ် နမ့ၢ်တက့ၤဘၣ်ဒီး ပှၤသၢဂၤန့ၣ် ကဟဲမၤတံာ်တာ်နီၤတၢ်တဲအီၤ ဖါတံၢ် တမံၤတမံၤဂ့ၤဒီး သးက့ၤတသ့ဘၣ်တဲဝဲဒၣ် ဘၣ်မနုၤဃိလဲၣ် ဘၣ်ဃးလၢ ပှၤဒူဖိတဝီဖိအကျီၢ်ပနၢ်လီၤမၢ်သ့ၣ်တဖၣ်န့ၣ်ဒီး သးတသ့ၣ်ညါဒံးဘၣ် အခီၣ်ထံးခီၣ်ဘိန့ၣ် တၢ်လီၤမၢ်လၢကျဲဒ်လဲၣ်နီၤ ဟဲခီဖျိသးဒ်လဲၣ် သးတသ့ၣ်ညါခဲလၢာ်ဒံးဘၣ်ဒီး သးက့ၤတသ့ဒံးဘၣ် တၢ်ဂ့ၢ်တၢ်ကျိၤဝံၤမ့ၢ်လၢာ်မ့ၢ်ရှဲမး သးမ့ၢ်ဘၣ်က့ၤဒီးသးကက့ၤတၢ်တဲအီၤ ဖိဒိၣ်မ့ၢ်တမံၤတမံၤဒီး တၢ်ဘျုးလီၤ ဖါတံၢ်ဒီးကနီၣ်က့ၤနနီၣ်က့ၤတသ့အတိၢ်အနၢ်နီၤ ဒ်အသးပှၢ်တဲဒၣ် အ့ၣ်ပြိနနး အ့ၣ်ကတ့ၤနနးဒံး အဃိန့ၣ် တၢ်တတီၤညါဒံး ပှၤဖါတံၢ်တဲဝဲဒၣ် တၢ်ဂ့ၢ်တၢ်ကျိၤထီၣ်ညါတမံၤဝံၤတမံၤ တမံၤဝံၤတမံၤ မ့ၢ်တဝီဖျၢၣ်မ့ၢ်ဘၣ်နီတမံၤယဲလၢနၤနီၤ ပှၤမ့ၢ်လၢထွံၣ်လီၤဘီသိၣ်ခံန့ၣ် ဟဲက့ၤကျိၤဖဲကစၢ်ခီၣ်ထံးနီၤ ပှၤသူၣ်ကိၢ်သးဂီၤလၢကစၢ်ယဲနၤဧၢ မ့ၢ်မ့ၢ်ဒ်အကစၢ်မ့ၢ်ဟ့ၣ်လီၤခွဲးဒံးဘၣ်ဒီး ပှၤသၢဂၤန့ၣ် ခီၣ်ကစၢၢ်လၢဘျးဘျုးက့ၤညၣ်ဘၣ်ဖျိးဘျုးလိၣ်နီၤ ဘျုးဖျိးဘျုးလိၣ်နီၤနၤဝဲန့ၣ်နီၤ တဘၣ်နီတမံၤသုခံဒံးတၢ်ဘျုးလီၤဒီး သုသူၣ်ကိၢ်သးဂီၤလၢသးဂီၢ်န့ၣ် ဖူလဲၤလီၤဝဲတၢ်ခံဒံးန့ၣ်ခိၣ်န့ၣ်နီၤ တဘျီအိၣ်ဒီးဖဲန့ၣ်တသီဧါ ခံသီဧါနၤနီၤ အိၣ်ဒီးဖဲန့ၣ်တသီဧါခံသီနီၤ ပှၤမ့မ့ၢ်လၢပှၤဒူဖိတဝီဖိန့ၣ်နီၤ လဲၤမံခိးဝဲဒၣ်အကျီၢ်အပနၢ်န့ၣ်နီၤ ပှၤတၢ်ဖိတၢ်လံၤန့ၣ် တလီၤမၢ်လၢၤယဲၢ်ဘၣ်နၤဧၢ မံပှဲၤခံသီန့ၣ်နီၤ မ့မ့ၢ်လၢပှၤနၢ်လ့ဃ့ ပှၤဟးဂီၤဖိသၢဂၤန့ၣ်ဟီဒ်န့ၣ် ဖါတၢ်ဒ်လၢပှၤခံဂၤသၢဂၤန့ၣ်နီၤ တဖါတံၢ်တထံၣ်ဝဲဒၣ်လၢအတၢ်ဟဲမၤတံာ်တာ်ဝဲဒၣ်တနၢ်ဝါလၢၤယဲၢ်ဘၣ် ဘၣ်ဆၣ်သနာ်က့န့ၣ် အတၢ်လဲၤဟးလၢတဝီဃၣ်ဃၢၤနီၤနီၤ လဲၤဟးလၢတဝီဃၣ်ဃၢၤန့ၣ် လဲၤဟးလၢအဆွေအမျိုးအိၣ်နီၤ လၢအမုၢ်အဖါတံၢ်အိၣ်န့ၣ်နီၤ အတၢ်လဲၤဟးလၢန့ၣ် တဘျီန့ၣ်အိၣ်ဒီးဝဲဖဲန့ၣ် တနံၤခံနံၤဒီးနီၤနီၤ ပှၤမုၢ်ဂီၤခီတဂီၤန့ၣ်နီၤ ပှၤဟဲစံၣ်တဂၤနၤဧၢနီၤ ပှၤတၢ်ပိာ်ခွါန့ၣ် ဟဲစံၣ်လၢတဝီသးပှၢ်နီၤ ကိးဝ့ဖါတံၢ် ဝ့ဖါတံၢ် ဝ့တဝီသးပှၢ် ပှၤကိးကၠိလံနီၤ တဝီသးပှၢ်ဒ်ပျၢ်မဲာ်ပိာ်ဝံၤဒီး အိၣ်အိၣ် မတၤတဂၤလဲၣ်နၤ ဟဲကိးတၢ်လၢဂီၤနီၢ်ကၢန့ၣ် ကိးပသူကိးပတီၤမၤဘၢၣ်ဘၢၣ်န့ၣ် ဟဲတဝဲဖါတံၢ်ဧၢ တမံၤတမံၤန့ၣ် ဟဲစံၣ်လီၤလၢတၢ်ဖးလၢ်နီတစဲးဖိနၤတဲတဲ ပှၤဖါတံၢ်န့ၣ်ပျၢ်မဲာ်ဝံၤ ထိးသူလီၤမဲာ်သၣ်တချုးဒီး တလဲဒီးထၢကူန့ၣ် ထိးလီၤမဲာ်သၣ်နီၤ တဲလဲၣ်ဖိဒိၣ် ဒီးနမၤဂီၤတၢ်လဲၣ်တဲဝဲ မနုၤဒ်တၢ်ဂ့ၢ်တၢ်ကျိၤလီၤတိၢ်လီၤဆီအိၣ်လဲၣ်တဲဝဲဒၣ် နဟဲကိးမးလၢဂီၤနီၢ်ကိန့ၣ် ဖါတံၢ်ဧၢ တဲဝဲ သးပနၢ်လီၤမၢ် ဖါတံၢ်သးပနၢ်လီၤမၢ်တဲဝဲ နပနၢ်လီၤမၢ်တဲဝဲဒၣ် ပှၤဖါတံၢ်လဲၤလီၤဟံၣ်ဖးလၢ်နီၤ တဝီသးပှၢ်ဟံၣ်ဖးလၢ် ဟံၣ်မဲာ်ညါအိၣ်ဒီးတၢ်ဆ့ၣ်နီၤအိၣ်ဘှံးလီၢ်ဒီးတၢ် တကဲဖိဒိၣ် နကဲတဲပၠးဒ်နပနၢ်လီၤမၢ်န့ၣ် တၢ်န့ၣ်နမၤတၢ်ပိၢ်စၢ်ယဲလဲၣ်ဒၣ် တဲသးတဲနၤဒီး ဘၣ်ယၤပှၤတဲပှၤအိၣ်ဖှိၣ်လီၤတနံၤ ပှၤမၢမံခိး တမံခိးတၢ်တဲအီၤ ဒီးသးမံခိးအံၤဖါတံၢ်တဲဝဲဒၣ် သးမံခိးန့ၣ် တကးဘၣ်သးဒွဲၣ်န့ၣ် အမ့ၣ်အူဖးဆါန့ၣ် ဒ်သိးတၢ်ဖိလံၤဖိဃာ်တအ့ၣ်ဘၣ်န့ၣ်ဝဲဒၣ်တဲအီၤ ဒီး ဖါဒိၣ်နတဲဃာ်ဖါတံၢ်တယာ်တဘၣ်လဲၣ် နမံခိးလံ နဒွဲၣ်လံ နတၢ်ဖိတၢ်လံၤလီၤမၢ်ဃာ်တယာ်တဘၣ်လဲၣ် တဲတဂ့ၤဟီတဲဝဲ နမံခ့ဘၣ်နသး နမံကမၣ်ဘၣ်နသးန့ၣ် ပှၤတုၤဒ်တနၢ်ဟူတၢ်ပှ့ၤတၢ်နီတမံၤဘၣ် ဖါတံၢ်သးမံကမၣ်ဘၣ်သးန့ၣ်တဲဝဲ သးမံကမၣ်ဘၣ်သးန့ၣ်တဲဝဲဒၣ် သးတယာ်မးတဘၣ်ဘၣ်တဲဝဲဒၣ် သးမံန့ၣ် သးတနီၣ်သူၣ်တနီၣ်သးလၢ သးတနၢ်ဟူတၢ်သီၣ်တၢ်သဲနီတမံၤတဲဝဲဒၣ် သးတနၢ်ဟူတၢ်သီၣ်တၢ်သဲနီတမံၤဘၣ် အဂီၤအနီၢ်မၢန့ၣ် မ့ၢ်ဆ့ၣ်မုၢ်ဂီၤဒ်သိးသးန့ၣ် သးကဲပှၤတဂၤလၢအတၢ်မံတၢ်ဂဲၤစှၤတဲဝဲဒၣ် တနၤန့ၣ် သးမ့ၢ်မံဘၣ်တနၣ်ရံၣ်ခံနၣ်ရံၣ်န့ၣ်ဘျဲလီၤ သးမ့ၢ်ကိးမံဒီနၤသ့ၣ်သးကိးမံကဲလီၤ ဘၣ်ဆၣ်သနာ်က့ဒီး မနၤကီးတနၤန့ၣ် တၢ်ဖးလီၤတိၢ်လီၤဆီညါဖါတံၢ်တဲဝဲဒၣ် သးခိးတၢ်ဒီနီၢ်ဒီနၤ သးမံကမၣ်ဘၣ်သးစ့လဲၣ်မး သးတသ့ၣ်ညါဘၣ် အဃိန့ၣ်ဖါတံၢ်ဧၢ တမံၤတမံၤန့ၣ် မၤစၢၤသးတထံၣ်တဲဝဲဒၣ် သးပနၢ်အိၣ်တဒုလီၤဒီးပနၢ်ဖးတဒု အတၢ်ဂ့ၢ်ဒီးဆူၣ်ယံၤတဲဝဲဒၣ် သးတူၢ်ငါအီၣ်လၢသးဟးထဲန့ၢ်ပှၤစ့သ့ၣ်တဖၣ်န့ၣ်ဒီး သးမ့ၢ်န့ၢ်ကျိၣ်န့ၢ်စ့သ့ၣ်မတၤဒီး သးသူအီၤလၢဟံၣ်ဖိဃီဖိ လီၤကန့ၢ်တၢ်လီၤတဲဝဲ အံၤဒ်မၤစၢၤသးတထံၣ်ဝဲဖါတံၢ်ဧၢ ပှၤတဝီသးပှၢ်န့ၣ် ခီၣ်သၣ်ဃံသးတကဲလံနၤနီၤ ပှၤ ဆိကမိၣ်လဲၤလိာ်နၤ ခိၣ်နူာ်တပီၢ်လီၤနၤကဲ တမံၤတမံၤဝဲန့ၣ်ဖိဒိၣ် က့ၤဆိဝဲဒၣ်လၢနဟံၣ်န့ၣ်နီၤ ဖါတံၢ်ဒ်တပာ်တ့ၢ်နၤဘၣ်တဲဝဲဒၣ် အဃိန့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်ဒုး ဖါတံၢ်ကကွၢ်ကျဲၤနၤလၢအဘၣ်တဘိတဝဲဒၣ် ကဲ က့ၤဆိဘၣ်ဆဲးတၢ်တဲအီၤ ဆိကမိၣ်ဆိကမးနီတမံၤတဂ့ၤ. ပှၤ ဒ်န့ၣ် ပနၢ်လီၤမၢ်ဒီဒုး ဆိကမိၣ်ဆိကမးဝဲဒ်မၤပ့ၢ်ဘၣ်နီၤ အဝဲက့ၤဆိခိၣ်ဆိနၢ်န့ၣ် သူၣ်တမုာ်သးတမုာ်န့ၣ်နီၤ. ပှၤတဝီသးပှၢ်ဆိကမိၣ်လဲၤလိာ်ခိၣ်နူာ်တပီၤနီၤ ဘျီလဲၤဝဲလၢအဝဲဒၣ် တနၢ်ဝါအိၣ်ဒီးအဝဲဒၣ်မိၤဆိဖါတံၢ်န့ၣ်ဟံၣ်န့ၣ်နီၤ. လၢန့ၣ် လၢကိးဝဲဒီပုၢ် ဝဲဒီပုၢ် မ့ၢ်ကီး ကွၢ်ဘၣ်တဝီသးပှၢ် ဟီလီၤဒီပုၢ်တၢ်အံၤ နမၤဂီၤလီၤတဝဲ. ဒီးကဲကဲကဲ ဟဲထီၣ်ဟံၣ်ပူၤတဝဲဒၣ်. တဝဲသ့ၣ်ခဲန့ၣ် ဘၣ်လၢဖီအီၣ်တ့ၤအီၣ်တၢ်ဝံၤလီၤနီၤ ခွဲးလၢမ့ၤဖိထံဖိလံဒီး ကဲဒီပုၢ် အီၣ်မ့ၤအီထံဝံၤလံဧါ. ပှၤအီၣ်ဘၣ်မ့ၤအီထံဘၣ်တဝဲ ကဲ အီၣ်မ့ၤအီထံဘၣ်ယိၤတဝဲ ပအီၣ်မ့ၤအီထံမ့ၢ်ဝံၤမးဒီး ပမ့ၢ်ဘၣ်တဲသကိးဒီးတဲသကိးတၢ်. တဘျီန့ၣ် အဝဲသ့ၣ်သၢန့ၣ် အီၣ်သကိးမ့ၤအီသကိးဝဲထံနီၤ မ့ၢ်တၢ်ခံနံၤနံၤဒီး ပှၤဘုၣ်လီၤဆၣ်ဒီးကျါဝဲန့ၣ် ကျါမံၤပပီၤအံၤလီၤနီၤ မ့ၢ်ဘီသိၣ်ဒုဒုန့ၣ်နီၤကသ့ၣ် အီၣ်ဝဲန့ၣ်နီၤ. အီၣ်ဝံၤတဘျီဒီး ဆ့ၣ်နီၤတဲသကိးဒီး အီၣ်မ့ၤအီခွးခဲမဲာ်ပၠးဃဲ ဃဲဃဲဃဲနၤနီၤ မ့ၢ်ဖါတံၢ်မိၤဆိနီၤ တဲဝဲဒၣ် တဲဝဲဒၣ်တဝီသးပှၢ်န့ၣ် ဟဲလဲၣ် အဝဲဒၣ် ဒီပုၢ် ဒီးနဟဲတၢ်တဂီၤညါမ့ၢ်ဂီၤတၢ်လဲၣ်နၤ တၢ်ဂ့ၢ်လီၤကိးလီၤတိၢ်လီၤဆီမနုၤဒုးအိၣ်လဲၣ်တဝဲ. အပှၤနီၤ ဒီပုၢ်ဝဲ ဖဲမုၢ်ကီၢ်ဒီး ဖိဒိၣ်ခွါတဂၤန့ၣ်နီၤ ကိးပၠးလၢအမံၤသၣ်နီၤ ဘၣ်ဆၣ်သနာ်က့ဒီး တၢ်တဲလီၤဒုးဘၣ်တကိးပျးအမံၤသၣ်ဘၣ်. ဖိဒိၣ်ခွါတဂၤန့ၣ်ဒီး တဲဝဲဒၣ်ပနၢ်လီၤမၢ်တဲဝဲဒၣ် အတၢ်လဲၤမံခိးဝဲဒၣ်လံဒီး အတၢ်န့ၣ်လီၤမၢ်ဒံးတဲဝဲဒၣ်. တဘျီန့ၣ် မိၤဆိ ဖါတံၢ်မိၤဆိန့ၣ် ဆိကမိၣ်ဒီး တၢ်ဃးဖးလီၤကမၢကမၣ်နီၤ တဲဝဲဒီပုၢ် ဒီးကစၢ်လဲၤမံခိးဝဲဒံးဒီး အဂၤတမံၤဒီး အကျီၢ်ပနၢ်တဒုန့ၣ်ဒီး တနၢ်ဟူဝဲတၢ်သီၣ်တၢ်သဲဘၣ်စ့ၢ်နီၤနီၤ. အဘံဝဲအပနၢ်တဒုန့ၣ်ဒီး တဘိတယံၤလၢအဒဲန့ၣ် ဘၣ်အချံ 10 ဖဲန့ၣ်ဒီး တဲဝဲဒၣ် ဒီးတၢ်ဃး ပတုၤဒီး ပှၤတသ့ၣ်ညါတနီၣ်သးလၢၤဘၣ်ဃးဒ်ပှၤ လီၤအါအီယၤတဲဝဲ. တနၢ်ဝါန့ၣ်ကနၣ်ထီၣ်ဃဲနီၤ. တၢ်ဂ့ၢ်တၢ်ကျိၤတခါဒီးပှၤ တမ့ၢ်တၢ်ဂ့ၢ်တၢ်ကျိၤဖိသီၣ်လီၤမးန့ၣ် ဖါတံၢ်ဧၢတဲဝဲဒၣ်. ပှၤတဂၤဒီး ဒ်သိးနတဲအသိးန့ၣ်ဒီး တမ့ၢ်ပှၤကညီလၢမံဆူၣ်အီၣ်ကဲဒီးနီၤ တၢ်ကၠီၤပနီၣ်ပနၢ်မးတနီၣ်သးဘၣ်ဒံးဘၣ်ဒီး တၢ်တခါအံၤတမ့ၢ်တၢ်ဂ့ၢ်တၢ်ကျိၤဆံးဆံးဘၣ်တဲဝဲ. အဃိန့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး ပကဘၣ်ကွၢ်ကျဲၤဘှဲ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 နီၤ တၢ်တဲ ပှၤနီၤ အဝဲသ့ၣ်သ့ၣ်န့ၣ် တဲသကိးဝဲဒၣ်ယၢ်ဟီယၢ်နီၤ အဝဲဒၣ် ခိၣ်နူာ်ဒုးတပီၢ်ထီၣ်လၢၤဘၣ်နီၤနီၤ. တဲသကိးဝံၤလီၤဒီး ပကတဲမး တဝီသးပှၢ်န့ၣ်က့ၤနီၤနီၤ. အိၣ်ဒီးဝဲန့ၣ် ခံသီသၢသီနီၤနီၤ ဝ့ၢ်ပှၤဒူဖိတဝီဖိန့ၣ်ဟဲလံနီၤ. ဟဲလၢတဝီသးပှၢ်န့ၣ် ကိးဝ့ၢ်ဒီပုၢ် ဝ့ၢ်ဒီပုၢ် ပှၤဘၣ်ကိး ဝ့ၢ်ဖါတံၢ် ဝ့ၢ်ဖါတံၢ်အိၣ်ယၤ ဟဲကိးလံနီၤ. ဝ့ၢ်ဒီပုၢ် ဝ့ၢ်ဒီပုၢ် ပှၤဟဲကိးနီၤ မ့ၢ်မုၢ်လံမုၢ်ဖၣ် မ့ၢ်သူၣ်က့သးပှၢ်ဟဲညါကလၢ်နီၤနီၤ လၢပှၤတၢၣ်ပီၤခွါ သူၣ်ဘီၣ်သးစၢ်ဟဲလံနီၤ. ဒီးတဝီသးပှၢ်ကွၢ်လီၤဒ်ဒီး ဖဲလီၤနၤအံၤ သုမၤညါဒီဒူၣ်ဒီထၢညါလီၤ တၢ်အံၤ ဟဲမၤဒီဒူၣ်ဒီထၢန့ၣ် ဘၣ်မနုၤလဲၣ်တဲဝဲ. အပှၤ အံၤဒ်ပကျီၢ်ပပနၢ်လီၤမၢ်ဒီး ဒီဒူၣ်ဒီထၢလံတဲဝဲ တဝီသးပှၢ်ဧၢ တမံၤတမံၤဒီး မၤတကၠိၣ်ကၠိၣ်နၤအံၤ ဒ်မၤတဘၣ်နီတကၠိၣ်လၢၤဘၣ်တဲဝဲဒၣ်. ဝ့ၢ် ကျီၢ်ပနၢ်လီၤမၢ်ဒီးလံနီၤ. ပှၤတဲဂၤဒီးကျီၢ်ပနၢ်လီၤမၢ် ပှၤဟဲဖှဲးန့ၣ် ကျီၢ်ပနၢ်လီၤမၢ်ညါကိးဂၤဒဲးနီၤ တလီၤမၢ်စှၤဒီး လီၤမၢ်အါလီၤနၤနီၤ. ပှၤတဝီသးပှၢ်အံၤ ဆိကမိၣ်ဒီးအါလၢလၢခိၣ်ဒီကဆူၣ်လီၤထဲနကဲလံဒီးနၤနီၤ. ဘၣ်ဒီးဖဲန့ၣ်နီၤယ့နီၤ ဘၣ်ဃးလၢ အဝဲဒၣ်မိၤဆိတနၢ်ဝါဒီးဖါတံၢ်ဂၤန့ၣ် ဟဲဖၠးဘၣ်ကျဲညါနီၤနီၤ. ပှၤကွၢ်ကၠိဝဲဝ့ၢ်ဝဲဒူဖိတဝီဖိဒီဒူၣ်နီၤ ဘျီဝဲသ့ၣ်ခံန့ၣ်ဟဲဃီၤန့ၣ် ဟဲဃီၤလီၤဒီး မ့မ့ၢ်လၢဝဲဒၣ် ဖါတံၢ်မိၤဆိဒီး ကဲလီၤပဒိၣ်ဖု တၢ်ဝဲဒူဖိတဝီဖိဟဲဒီဒူၣ်ဒီး နဒုးတၢ်ဂ့ၢ်တၢ်ကျိၤကဲသးလီၤ. အပှၤ နဒုးတၢ်ဂ့ၢ်တၢ်ကျိၤအိၣ်ဒီးလဲၣ်ဒိၣ်ဖု အိၣ်ဒီးဝဲဖဲပှၤကျီၢ်ပနၢ်လီၤမၢ်တစၢန့ၣ်တဲဝဲဒၣ်. ပှၤဘျီန့ၣ်ဝဲသ့ၣ်ဟဲဃီၤဘူးလီၤဒီး တဲဝဲ ကးဝဲဒၣ်န့ၣ်နီၤ. ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ် ဒ်သိးသိးလၢညါပှၤဖိဒိၣ်ခွါန့ၣ်တၢ်လၤတၢ်တဲ ဒ်သိးသိးလီၤတၢ်အံၤ မ့ၢ်တနာ်န့ၣ်သံကွၢ်စၢ်ပၠးဝဲဒၣ်. တဘျီတနၢ်ဝါန့ၣ် ကးစၢ်ပၠးန့ၣ် ကဲမုၢ်ဂၤသ့ၣ်ဖါတံၢ်သ့ၣ်တဲဝဲဒၣ် တမုၢ်သ့ၣ်တခွါသ့ၣ်တၢ်တဲ အတမ့ၢ်သုကျီၢ်သုပနၢ်လီၤမၢ်န့ၣ် သုကဲတဲပၠးစၢ်ပၠးတထံၣ် ပှၤဝဲတဲပၠးန့ၣ်လၢကျါ တၢ်တဲအီၤခွါဧၢတဲဒၣ် ပကျီၢ်ပပနၢ်လီၤမၢ်တခါအံၤဒီး ပတၢၣ်ပီၣ်တၢၣ်ပီလိာ်သးဝံၤလံဒုဒၣ် အလီၤမၢ်န့ၣ် ဒ်သိးသိးကိးဂၤဒဲးလီၤ. ပမံကမၣ်မးသးကိးဂၤဒဲး ပတနၢ်ဟူနၢ်ပှ့ၤတၢ်နီတမံၤမံၤဘၣ်. အဃိန့ၣ်ဒီး ပမံကထၢၣ်ဂီၤခီဒီး ပဖုးဘၣ်မၤပသးတဲဝဲဒၣ် ကျီၢ်ပနၢ်ဆၢပဘံဃာ်ဒီး အတၢ်လီၤမၢ်န့ၣ်ဒီး ပလဲၤဆံးဆံး လီၤမၢ်ဆံးဆံး ပတသ့ၣ်ညါပတနီၣ်လီၤ ပနီၣ်လိာ်သးဒ်မုၢ်ဟဲထီၣ်ဖးယံာ်လံတဲဝဲ. အဝဲတဲဝဲဒၣ်ယဲနီၤ တၢ်မၤဒီး တနၢ်ဝါန့ၣ်ကနၣ်ထီၣ်ဃဲနီၤ ဒီး မ့ၢ်မုၢ်အဖါတံၢ်သ့ၣ်ဒီး နသုလဲၤမံလၢဃုာ် လဲၤမံလၢစ့ၤသ့ၣ်မတၤဒီး သုအိၣ်ခိးသုကျီၢ်န့ၣ် သုတလဲၤကွဲးဒီးထွံၣ်နီတဒုဒုအီၤ. ထွံၣ်န့ၣ်ပလဲၤကွဲးဝဲဒၣ် ဘၣ်ဆၣ်သနာ်က့န့ၣ် မုၢ်ဟါလီၤန့ၣ် တၢ်ဟဲက့ၤလီၤ. ဘၣ်မနုၤဒ်သိးလၢညါဟီဒုန့ၣ် ပလဲၤကွၢ်ကျီၢ် ပလဲၤကွၢ်ပနၢ်န့ၣ်နီၤ မုၢ်ဟါလီၤမုၢ်ဘၣ်လီၤဝံၤဒီး ပကၢတံၢ်ဝဲ ပဟဲက့ၤလီၤ ပတလဲၤမံအိၣ်ခိးနီတဘျီဘျီဘၣ်. စးထီၣ်သးဖဲတၢ်ဂ့ၢ်တၢ်ကျိၤကဲထီၣ်သးခါအံၤဒီး ပလဲၤမံအိၣ်ခိး ပလဲၤကွဲးလိာ်လၢထွံၣ်န့ၣ်တဲဝဲဒၣ်. ဘၣ်ဆၣ်သနာ်က့ဒီး လၢထွံၣ်အဂီၢ်ဒီး တၢ်လီၢ်သီမနုၤသီ အဝဲသ့ၣ်သ့ၣ်တဟဲမံညီနုၢ်မးလီၤဒီး မုၢ်ဟါလီၤမုၢ်ဟါလီၤဒ်သိးညီနုၢ်အသိးဒီး အဝဲသ့ၣ်သ့ၣ်န့ၣ်က့ၤလီၤလၢတဝီပူၤန့ၣ်တဲဝဲဒၣ်. အဃိန့ၣ် ပှၤပိာ်မုၣ်တကွၢ်မုၣ်ဒီး တၢ်ကဲထီၣ်သးပှၤတခါ ပတယာ်တိၢ် ပတိၢ်တၢ်ခိၣ်တၢ်ခံတဘၣ်လၢၤ ပနီၣ်သးမုၢ်ဂီၤခီလီၤဒီး ကျီၢ်ပနၢ်လီၤမၢ်လၢာ်တဲဝဲဒၣ်. တမံၤတမံၤဒီး ဖိဒိၣ်ဧၢနီၤ မၤစၢၤဝဲဖါတံၢ်တထံၣ်နီၤ မုၢ်ဂၤထံၣ်နီၤ ပှၤဃ့တၢ်မၤစၢၤလၢတနၢ်ဝါနီၤ. ပှၤနီၤ တနၢ်ဝါန့ၣ် ဆိကမိၣ်တၢ်တဃဲးနီၤ ဆိကမိၣ်ဆိကမိၣ်လီၤကဲ ဖ ပၣ်တ့ၢ်တမံၤတမံၤဂ့ၤန့ၣ် တဲဝဲဒၣ် ဖဲမတၤတဂၤလၢအကျီၢ်ပနၢ်လီၤမၢ်လီၢ်ခံကတၢၢ်တဂၤလီၤ တဲဝဲ. ပှၤဖဲပၣ်တ့ၢ်တဲဝဲ ဖိဒိၣ်သးလဲၣ် တဲဝဲဒၣ်. ကဲ ပၣ်တ့ၢ် နကဲ ပကဲလဲၤကွၢ်စၢ်လၢနတီၤဒဲဒ် ပလဲၤညါကိးဂၤဒဲးလီၤ တဲဝဲဒၣ်. အဃိဒီး လဲၤအဂၤအါဒီး ပမၤစၢၤဒီး သုထံးခီၣ်ထံးပာ်ကွၢ်စၢ်ဘၣ်, မ့ၢ်တၢ်ခိၣ်လူၤခီၣ်လီၢ်အိၣ်တကၠိၣ်ယၤ တဲဝဲဒၣ်. ကဲ ပဖျိးတခီ တဲဝဲ. မ့ၢ်ပှၤဒူဖိတဝီဖိတဖှဲးန့ၣ်နီၤ လၢတနၢ်ဝါဒီး အဝဲဒၣ်မိၤဆိဖါတံၢ်အနီၤ တဝီသးပှၢ်အဝဲသ့ၣ်လဲၤလံနီၤ. အဝဲသ့ၣ်လဲၤလဲၤလီၤခီဝဲစ့ၤတဘ့ၣ်ဝံၤတဘ့ၣ် တဘ့ၣ်တဝံၤလဲၤတုၤလၢဖါတံၢ်အဒဲန့ၣ်နီၤ. မ့မ့ၢ်လၢထွံၣ်ဖးဘီဒီး အဝဲဒၣ်ဘီသိၣ်ကျးလါတဒုန့ၣ် အဝဲသ့ၣ်န့ၣ်ဟးလူၤနၢဝဲတၢ်လၢအဝဲဒၣ်ပှၢ်ကတီၢ်ထံးကတီၢ်ထံးန့ၣ်နီၤ. မ့မ့ၢ်လၢတနၢ်ဝါလၢအဝဲဒၣ်ပှၤဒူဖိတဝီဖိလၢတဝီသးပှၢ်န့ၣ် ကွၢ်ဖဲတၢ်ပျီပူၤန့ၣ်နီၤ ဟးလူၤကွၢ်ဝဲတၢ်ခီၣ်လီၢ်လီၤတိၢ်လီၤဆီန့ၣ်နီၤ. မ့မ့ၢ်လၢဖါတံၢ်မိၤဆိတဂၤန့ၣ် ကွၢ်ဝဲဖဲ ဒိၣ်ဖုတဂၤန့ၣ် ဟံၣ်ကပိာ်ကပၤန့ၣ်နီၤ. မ့ၢ်တၢ်လီၤတိၢ်လီၤဆီ အဝဲသ့ၣ်ဟးစးကွၢ်တၢ်ယၢ်ဟီ ယၢ်ဟီယၢ်ဟီနီၤ. မ့ၢ်ဖါတံၢ်မိၤဆိန့ၣ် ထံၣ်ဝဲလၢမ့ၣ်အူတပူၤနီၤ လီၤကိးကၠိဝဲသ့ၣ် ဝဲဖိဒိၣ် ဝဲဒိၣ်ဖု နဟဲလံ ဟဲလံထံၣ်တဲဝဲ. ပှၤဒူဖိတဝီဖိလၢဒိၣ်ဖုသ့ၣ်တဖၣ်န့ၣ် ဟဲလံနီၤ ဟဲတုၤလီၤဒီး မိၤဆိတနၢ်ဝါဒီး ဘၣ်လီၤဖါတံၢ်တဲဝဲ. အကဲဖိဒိၣ် နကွၢ်ဆီဒံး မ့ၣ်အူတပူၤအံၤ နကွၢ်မ့ၢ်ထံ တၢ်လီၤတိၢ်လီၤဆီတအိၣ်နီတကၠိၣ်ကၠိၣ်ယၤတဲဝဲ နကွၢ်မ့ၢ်ထံတဲဝဲဒၣ်. တဘျီတနၢ်ဝါန့ၣ် ကွၢ်လီၤဃဲဃဲနီၤ ဆိကမိၣ်ထီၣ်ဝဲဒၣ်နီၤ မ့ၢ်လီၤတိၢ်လီၤဆီအိၣ်မနုၤလဲၣ် ကွၢ်ကွၢ်ကွၢ်ဟဲဖၠါဖျီဒီး ဖါတံၢ် မ့ၣ်အူပူၤမ့ၢ်ဆ့မုၢ်ဂီၤလီၤ မ့ၢ်သးတံၢ်တၢ်လီၤတိၢ်လီၤဆီတအိၣ်နီတကၠိၣ်လဲၣ်. မ့မ့ၢ်ဒ်သိးလၢပှၤတကွၢ်တၢ်တကျၢၤဘၣ်သ့ၣ်တဖၣ်န့ၣ် အဂီၢ်ဒံးမ့ၢ်ဒီး ကကွၢ်ဒ်သိး အဝဲဒၣ်မ့ၣ်အူပူၤမ့ၢ်ဆ့မုၢ်ဂီၤလီၤ. ဘၣ်ဆၣ်သနာ်က့ သုမ့ၢ်ကွၢ်မ့ၢ်ထံန့ၣ် သုကထံၣ်ဒီးကသံၣ်ဖီန့ၣ်နီၤ. နကွၢ်ဝဲကသံၣ်ဖီအလၣ်န့ၣ် လီၤစုအလီၢ်အတီၢ်ဒီဒူၣ် ပှၤဒွဲၣ်တလၢာ်ဘၣ်န့ၣ်ဒီး သုထံၣ်ဧါတၢ်တဲအီၤ ကသံၣ်ခါအံၤ. ဘၣ်လၢမ့မ့ၢ်လၢတဝီသးပှၢ်တဲအီၤဒီး ဒိၣ်ဖု နတဲကသံၣ်ခါန့ၣ် ကသံၣ်မနုၤလဲၣ် ဘၣ်နၢ်ပၢၢ်လီၤတဲဝဲဒၣ်. ဘျီဒီး ဖါတံၢ် အဝဲဖါတံၢ်မိၤဆိန့ၣ်တဲပၠးန့ၣ် ဒိၣ်ဖုတဲဝဲ ကသံၣ်တခါအံၤန့ၣ် ကဲဒၣ်ကသံၣ်မံတဲဝဲဒၣ်နီၤ. ကသံၣ်မံတခါန့ၣ် ပှၤဃုဘၣ်ဝဲကီတၢ်မးတဲဝဲဒၣ်. အဃိန့ၣ် အိၣ်တၢ်လီၢ်လၢအယံၤလၢအယီၤလီၤ. အဃိန့ၣ် ပှၤဃုဘၣ်ကီမး. ကသံၣ်မံသ့ၣ်တဖၣ်အံၤန့ၣ်တဲဝဲဒၣ် ပှၤကညီတဂၤလၢ်လၢ်ဂ့ၤနီၤ လၢပှၤမ့ၢ်ဒွဲၣ်ထီၣ်ဝဲအပလုၢ်ထီၣ်န့ၣ်နီၤ ပှၤမ့ၢ်နၢဘၣ်န့ၣ် ပှၤတဂၤန့ၣ် မံသ့ပ့ဘၣ်သးတနီၣ်သးဘၣ်နီၤ. မံတုၤလၢမုၢ်ဝါထီၣ်န့ၣ် တၢ်သီၣ်တၢ်သဲတနၢ်ဟူနီတမံၤလၢၤဘၣ်. ဘၣ်ဆၣ်သနာ်က့သ့ၣ်အံၤန့ၣ် ပှၤသူဝဲန့ၢ်ဒီးပှၤကညီလီၤ. ဘၣ်ဃးလၢဆၣ်ဖိကီၢ်ဖိဒီးပှၤသူတန့ၢ်ဘၣ် တၢ်တဲအီၤ အဝဲတမၤတၢ်ဘၣ်. နတၢ်န့ၣ် ဒိၣ်ဖုသးတယာ်ဘၣ်ဘၣ်လဲၣ် နတဲဃာ်တယာ်ဘၣ်ဘၣ်လဲၣ်. အဃိန့ၣ် သးအဲၣ်ဒိးတဲန့ၣ် ဒိၣ်ဖုတဲဝဲဒၣ် ကသံၣ်တခါအံၤန့ၣ် ကဲဒၣ်ပှၤကညီအတၢ်ဟူးတၢ်ဂဲၤလီၤ. တမ့ၢ်ဒ်သိးဆၣ်ဖိကီၢ်ဖိဘၣ်တဲဝဲဒၣ်. အဃိန့ၣ် ပှၤကျီၢ်ပှၤပနၢ်လီၤမၢ်ခါန့ၣ် ကဘၣ်မ့ၢ်တမျးလီၤ တၢ်တဲအီၤ. အဃိန့ၣ် တမျးသ့ၣ်တဖၣ်ဒီး တမ့ၢ်လၢဟဲဝဲဒၣ် တဂၤခံဂၤဘၣ်. အဝဲသ့ၣ်ကမၤတၢ်ဒီဖှဲးဒီဖှဲးလီၤ. တမံၤတမံၤဝံၤဒီး ပမ့ၢ်ဒိးသန့ၤသးလၢ ပပှၤဒူဖိတဝီဖိ အတၢ်အဂံၢ်အဘါဒံးဘၣ်ဒီးမၤတပ့ၢ်ဘၣ်နီၤ. နကဘၣ်ဃ့န့ၢ်ဝဲဒၣ် ဘၣ်ဃးလၢတၢ်မၤစၢၤလၢတဝီဖးဒိၣ် ဘၣ်ဃးလၢပှၤဘၣ်မူဘၣ်ဒါလၢန့ၣ် တၢ်တဲအီၤ. တဘျီဒီး အဝဲတဲဒၣ် တၢ်န့ၣ် ဒိၣ်ဖု လီၤတံၢ်ယၤတၢ်တဲအီၤ လီၤတံၢ်နီၤတၢ်တဲအီၤ. အလီၤတံၢ်ဝဲဒိၣ်ဖု နကွၢ်ကမီၤတဲဝဲ မ့မ့ၢ်ဆၣ်ဖိကီၢ်ဖိဒီး အပတီၢ်လၢကမၤကဲဒၣ်မ့ၣ်အူကဲဒီး တအိၣ်ဘၣ်တဲဝဲဒၣ်. မ့ၢ်အိၣ်တအိၣ်ဒၣ်ပှၤကညီလီၤတဲဝဲဒၣ်. အဃိန့ၣ် နမ့ၢ်တနာ်ကးဝဲဒူဖိတဝီဖိသ့ၣ်တဖၣ်အံၤမ့ၢ်နီၤ ဘၣ်ဃးလၢကထီၣ်ခးတၢ်သ့ၣ်တဖၣ်အံၤတဲဝဲဒၣ်. တဘျီန့ၣ် အဝဲဖါတံၢ်န့ၣ် ကးဝဲဒၣ်န့ၣ်နီၤ ဖါတံၢ်မိၤဆိကးဝဲ ကဲ ဒိၣ်မုၢ်ပှၢ်သ့ၣ် ဒိၣ်ဖုပှၢ်သ့ၣ် ဖိဒိၣ်သ့ၣ် ကၢ်လံၤသ့ၣ်တဲဝဲဒၣ် တချုးလၢနသုမံကမၣ်ဘၣ်နသုသးတဘၣ်န့ၣ်နီၤ. အဃိန့ၣ် နသုနၢမးတၢ်လီၤတိၢ်လီၤဆီဘၣ်ဃးလၢ တၢ်နအုၣ်နကျၢ်န့ၣ် နသုနၢမးအိၣ်တကၠိၣ်ကၠိၣ်ယီၤတၢ်တဲအီၤ. ပှၢ်ဝဲသ့ၣ်ဆိကမိၣ် အိၣ်အိၣ်အိၣ်တဲဝဲဒၣ် အတၢ်အိၣ်မုာ်တဲဝဲဒၣ် အတၢ်နအုၣ်နကျၢ်အိၣ်တဲဝဲ တဂၤတဲနၢမး ခံဂၤတဲနၢမးလီၤဒီး ပှၢ်နီၤ ယဲဒီး မ့မ့ၢ်လၢတနၢ်ဝါတဲ ဖါတံၢ်ဧၢ မ့မ့ၢ်ဒ်သိးနတဲသိးန့ၣ်ဘၣ်ဒီး တၢ်ဂ့ၢ်တၢ်ကျိၤဝဲဒီး တမ့ၢ်လၢဖိသၣ်တၢ်ဂ့ၤလၢၤဘၣ်. ကဲတၢ်ဂ့ၢ်တၢ်ကျိၤဖးဒိၣ်တခါလီၤတဲဝဲဒၣ်. မ့ၢ်တဝီသးပှၢ်တဲကဲ မ့ၢ်တမံၤတမံၤဂ့ၤဒီး မ့ၢ်ဒ်သိးနတဲန့ၣ် ဝဲဒၣ်ဒိၣ်ဖု ခဲမုၢ်ဆ့ၣ်ဒီး သးကဃ့တၢ်မၤစၢၤလၢ သးကဆဲးကျိးဝဲဒၣ် သးကဆဲးလံာ်ဆဲးလဲၢ် သးကလဲၤဃ့တၢ်မၤစၢၤလၢတဝီဖးဒိၣ်န့ၣ် တၢ်တဲအီၤ သးကမၢဟဲကွၢ်ကျဲၤတထံၣ်တဲဝဲဒၣ်. တဲတကတၢၢ်ဒီး ထွံၣ်ဖးဘီဒုန့ၣ် အကျ့သီၣ်လၢပှၢ်ကတီၢ်ထံးနီၤ. ဘၣ်လၢဘီသီၣ်ဒုန့ၣ် ကညီတၢ် ကညီလီၤဒီး ကဲ မိၤဆိ မိၤဆိတနၢ်ဝါတဲဖါတံၢ်မိၤဆိန့ၣ် ကဲ ဖါတံၢ် လဲၤကွၢ်စၢ်ဘျးဒ်သးတၢ်ခံဒုန့ၣ် တၢ်မၤနၤလဲၣ်. တဘျီန့ၣ် ဝဲသ့ၣ်ခံဒုန့ၣ် လဲၤစံၣ်ဝဲန့ၣ်နီၤ. လဲၤစံၣ်တူၢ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 ် လဲၤစံၣ်တုၤဝဲပှၢ်ကတီၢ်ထံးလီၤ ထံၣ်ဝဲအဝဲ အထွံၣ်ဒုန့ၣ် ကံၣ်ဘၣ်ကံၣ် ကံၣ်ကံၣ်ကံၣ်လၢကွၢ်လီၤဒီး တၢ်လဲၤဝဲဖဲတပီၤကျါတီၤနီၤ. တပီၤကျါလဲၤနဲၣ်ဝဲတၢ်မၤယၤကိၢ် ကိၢ်ကိၢ်န့ၣ်နီၤ. ဝဲကွၢ်ဝဲဒၣ်တၢ် တပီၤကျါတၢ် ဝဲအိၣ်ဘၢဒီးလီၤနီၢ်ဖိမနၤဖိ ဖးဒိၣ်ညါယဲနီၤနီၤ. အတၢ်မၤထီၣ်ဖဲတၢ်ကိၢ်ပူၤန့ၣ်နီၤ. ကိၢ်ပူၤလီၤ အဝဲသ့ၣ်လဲၤလီၤကွၢ်နီၤ. လဲၤလီၤကွၢ်ဝဲလီၤဒီး အဝဲထံၣ်ဝဲဒၣ်လၢ မ့ၣ်အူအ့ၣ်တပူၤနီၤနီၤ ဒီးသွဲၣ်လးတပူၤနီၤနီၤ. ဘၣ်ဃးလၢတၢ်အီၣ်တၢ်အီညၣ်ဃံညၣ်ကွဲတၢ်လီၤတဲာ်ဝဲန့ၣ် လၢမိၢ်ထူကုာ်ဝဲန့ၣ်တကုာ်နီၤနီၤ. တဘျီန့ၣ် အဝဲသ့ၣ်ဟဲက့ၤထီၣ်လီၤ. တဘျီန့ၣ် ဖါတံၢ်တဲ ပှၤတဖှဲးဘၣ်ဒီး ပှၤခိၣ်နူာ်ဖးဂ့ၤနီၤနီၤ. ပှၤခိၣ်နူာ်ဖးဂ့ၤနီၤနီၤ ဘၣ်ဒီးတၢ်အံၤ လီၤဂာ်မးလၢအသ့ၣ်ညါဘၣ် သးဒူသးတဝီတၢ်အိၣ်ထီၣ်အိၣ်လီၤနီၤနီၤ. အဃိန့ၣ် အဝဲသ့ၣ်န့ၣ် တချုးလၢအဝဲသ့ၣ် ကဃုဝဲကျီၢ်ဃုပှၤပနၢ်ဝဲန့ၣ် အဝဲသ့ၣ်န့ၣ် ကဟဲမံတ့ၢ် ကဟဲအိၣ်ခိးဘၣ်ဖဲတၢ်လီၢ်တတီၤအံၤလီၤ တဲဝဲဒၣ်. ဘျီန့ၣ် အဝဲသ့ၣ်ကခိးကွၢ်ဝဲဒၣ်လၢပှၤဒူဖိတဝီဖိမံမးဒီး အဝဲသ့ၣ်သ့ၣ်န့ၣ်ဒီး ကလဲၤလီၤမၤမံလၢကသံၣ်မံတခါန့ၣ် ဘျီဒီးကၠီဝဲပှၤကျီၢ်ပနၢ်သ့ၣ်တဖၣ်န့ၣ်နီၤ. တဘျီန့ၣ်ထွံၣ်လၢ အဘီၣ်သိၣ်ဒုန့ၣ် ကညီ ကွၢ်လီၤဝဲ မီၤထူအ့ၣ်ကုာ်တက့ၢ်န့ၣ် မၤတၢ်လဲၤလိာ်နၤနီၤ. မၤကၠိဖိလီၤဒီး အဝဲသ့ၣ်ကွၢ်ထံနၢ မီၤထူကုာ်တကုာ်နၤနီၤ. တဘျီန့ၣ် ဖါတံၢ်တဲဒၣ် ဒီး ဖိဒိၣ် နတၢ်ခံဒုအံၤမၤလီၤ မီၤထူအ့ၣ်တကျီန့ၣ်ဒီး လီၤတိၢ်လီၤဆီတၢ်လဲၣ်နၤနီၤ. လီၤတနၢ်ဝါကွၢ်ကွၢ်ကွၢ် အတၢ်လီၤတိၢ်လီၤဆီနၤ ဖါတံၢ်တဲဝဲဒၣ်. နကွၢ်ကွၢ်မးတဲဝဲဒၣ် မီၤထူအ့ၣ်တကုာ်ဒီး အတၢ်တဒုးတလီၤဂာ်တဲဝဲဒၣ် ဒ်သိးဝဲဒၣ်ဖါတၢၢ်ဒ့န့ၣ်တၢ်ယီၤတဲဝဲဒၣ်. လၢမဟါတနံၤပထံၣ် မဟါတဟါလၢပထံၣ်ဖုဒီး ဖါတံၢ်အန့ၣ် ဒဲခီၣ်ထံးန့ၣ်တကုာ် ဒီးလၢပလဲၤအိၣ်ဖှိၣ်ဒီးတနံၤန့ၣ် လီၤဆီဒၣ်တၢ် ဖဲဝဲဒၣ် အဝဲဒၣ်ဖါတၢၢ်ဒ့န့ၣ် မီၤထူအ့ၣ်န့ၣ်တကုာ် ဒီးတၢ်တနံၤညါတကုာ်ဒီး တၢ်ခံဒုမၤလဲၤလိာ်ဒုးဘၣ်ဒီး ခ့ဝဲဆဲးကအိၣ်ကၠိကၠိနၤ တၢ်တဲအီၤဖါတံၢ်. ဖါတံၢ်ကွၢ် ကွၢ်လီၤဝဲဃဲးဃဲးအၢဒီး ဘၣ်ဒီး မ့မ့ၢ်ဖု ဘၣ်ဒီးပှၤသၢန့ၣ် ဘၣ်ဒီးဖါတၢၢ်ဒ့ဒံးဘၣ်ဒီး ဘၣ်သ့ၣ်ကပၣ်ဃုာ်လၢတမျၢ်ကျါဟီနၤ တဲဝဲဒၣ်. တဲဝဲတနၢ်ဝါနီၤ တနၢ်ဝါတဲ ဘၣ်ဒီးသးတၢ်ဆိကမိၣ်န့ၣ်ကဲလၢမးနီၤ တဲဝဲဒၣ် ဘၣ်ဆၣ်သနာ်က့ဒီး သးဆိကမိၣ်ယဲန့ၣ်ဖးယံာ်လံ သးတဲဖျါနၤတဘူၣ်ယၤမ့ၢ် ဘၣ်သးနကသူၣ်ထီၣ်သးဖျိးသး ဖိဒိၣ်သူၣ်ထီၣ်သးဖျိးဝဲလၢတဲဝဲဒၣ်. မ့မ့ၢ်ဒ်န့ၣ်ဒံးဘၣ်ဒီး အပှၤခံဂၤန့ၣ် တၢ်ကဘၣ်ပာ်ပှၤခံဒၣ်ဟီတဲဝဲဒၣ်. ပှၤလီၤတိာ်သံဖိသၢဒုန့ၣ်တဲဝဲဒၣ် အဟးတပူၤပှဲၤ အါတက့ၢ်ဒီးအဝဲသ့ၣ်သၢန့ၣ် ဟးပျးသးခံလီၤတဲဝဲဒၣ်. အဃိဒီးမ့မ့ၢ်ဖုပှၤသၢန့ၣ် ဘၣ်ဒီးပှၤသၢန့ၣ် ပှၤဖးအၢဖးသီညါနီၤ ပှဲၤတုၤလၢအိၣ်ဒၣ်တဝီတဖျၢၣ်ဃီမးမၤသးကဲသးတိၢ်န့ၣ်နီၤ. ကဲ မ့ၢ်မိၤဆိတၢ်နၢ်ဝါကဲဖါတံၢ်တမံၤမံၤဒီး ပဖျိးဆိဘၣ်ကၠီနီၤ တၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး ပကတဲ ပတသ့ၣ်ညါလီၤတံၢ်မျးကယၤပှဲၤပှဲၤဘၣ်ဒီး ပတဲလီၤတံၢ်တသ့ဘၣ်တဲဝဲ ကဲပက့ၤလၢတဝီသးဝဲဒၣ်ပှၤဒူဖိတဝီဖိအိၣ်တဲဝဲ. တဘျီန့ၣ်အဝဲသ့ၣ်န့ၣ်ဟဲက့ၤဝဲန့ၣ်လီၤ. ဟဲက့ၤလီၤဒီး ဟဲက့ၤက့ၤတုၤဝဲပှၤဒူဖိတဝီဖိလီၤ အဝဲတဲပၠးဝဲတၢ်ဂ့ၢ်တၢ်ကျိၤန့ၣ် လီၤတံၢ်လံမးနီၤ လၢတမျးန့ၣ် ဟဲကၠီဝဲဒၣ်အကျီၢ်ပနၢ်သ့ၣ်တဖၣ်န့ၣ်နီၤ. တဘျီန့ၣ်အဝဲသ့ၣ်တီတြၢ်သးဝဲန့ၣ်နီၤ က့ၤတုၤဝဲလၢဟံၣ်လီၤဒီး မ့ၢ်ဖါတံၢ်လၢတနၢ်ဝါန့ၣ် ဆ့ၣ်နီၤဆိကမိၣ်တဖံးယၤဖိနီၤနီၤ. ဆ့ၣ်နီၤဆိကမိၣ်တဖံးယၤဖိလီၤဒီး ပှၤဖိဒိၣ် တမံၤတမံၤဒီး ပလဲၤကွၢ်ကၠီဝဲတၢ်တအိၣ်သးစဲးဒီး ဖဲကျီၢ်ပနၢ်လီၤမၢ်လီၢ်တတီၤန့ၣ်တဲဝဲဒၣ်. ဘၣ်သ့ၣ်သ့ၣ်ဒီး ပကသ့ၣ်ညါအါထီၣ်တၢ်ဂ့ၢ်တၢ်ကျိၤစဲးတမှဲ ဒီးလဲၤသ့ဖါတံၢ်တဲဝဲ. တဘျီန့ၣ် အဝဲသ့ၣ်ခံဂၤန့ၣ် ကၠီထီၣ်ကျိကၠီထီၣ်ဝၣ် ကၠီထီၣ်ထၢၣ်ဘိမၤဖိလီၤဒီး အဝဲသ့ၣ်စံၣ်လီၤဝဲန့ၣ်လဲၤဝဲန့ၣ်နီၤ. မ့မ့ၢ်လၢတၢ်ခံဒုန့ၣ်ဒီး လဲၤစံၣ်ပၠးကစၢ်ခံန့ၣ် လဲၤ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 န့ၣ် တတုၤဖဲ ပှၤစံာ်လီၢ်ပူၤတနီၤ ဟးလူၤကွၢ်ဝဲတၢ်ခီၣ်လီၢ်န့ၣ်နီၤ. လူၤကွၢ်မ့ၢ်တၢ်ခံဒုန့ၣ် ကၠိဖိန့ၣ် မၤထီၣ်လိၣ်ဝဲဒၣ်ပှၢ်ကတီၢ်ထံနီၤ ကိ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 နီၤနီၤ. ပှၢ်တဘျီန့ၣ် အဝဲသ့ၣ်ခံဂၤန့ၣ် လဲၤစံၣ်ထီၣ်လံနီၤ. စံၣ်ထီၣ်လီၤဒီး တၢ်လဲၤနုာ်လၢတၢ်မဲာ်ညါန့ၣ် လဲၤနုာ်လဲၤနုာ်နီၤ အဝဲသ့ၣ်လဲၤပၠးဝဲထွံၣ်လၢအဘီသိၣ်ခံနီၤ လဲၤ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  ဘူးကတုၤဖဲ ဒီးတုၤဖဲတၢ်လီၢ်တတီၤန့ၣ်နီၤ မၤသး တၢ်လီၢ် အဝဲစုၣ်ကၠီစုၣ်ကၠီယဲန့ၣ်ဒၣ် စုၣ်ကၠီလီၤထွံၣ်မၤထီၣ်ဖဲန့ၣ် ထွံၣ်မၤထီၣ်ခံသၢထံၣ်လီၤဒီး တနၢ်ဝါလဲၤလီၤကွၢ်လီၤနီၤ. အါ ဒီးဖါတံၢ်နကွၢ်လၢထံၣ်ဒုးဒၣ် ပှၤပနၢ်ခီၣ်လီၢ်ကျီၢ်ခီၣ်လီၢ်ဂၤသီသီလီၤမုာ်ဒုးဒၣ် ကဘၣ်ဖဲမနၤခီလီၤ ပှၤကညီဒီးခီၣ်လီၢ်အိၣ်မးဖဲခံဂၤသၢဂၤယဲန့ၣ်ဒုးဒၣ် သးဆိကမိၣ်ဘၣ်ဒီးအတၢ် ကလဲၤထီၣ်လိၣ်ထးန့ၣ် ဖးယံာ်ဒုး ကဲပလဲၤကွၢ်ဆၢပၠးဒံး ခီမ့ၢ်အထွံၣ်လၢဘီသိၣ်တခံဒုန့ၣ် တၢ်လဲၤစံၣ်အိၣ်လၢတၢ်မဲာ်ညါန့ၣ် ဖးယံာ်ကံနၤနီၤ. လဲၤစံၣ်တၢ်မဲာ်ညါဖးယံာ်လီၤ အဝဲသ့ၣ်ခံန့ၣ် လဲၤထီၣ်ကွၢ် လဲၤထီၣ်ဃီၤ လဲၤထီၣ်ဃီၤ လဲၤထီၣ်လီၤ လဲၤထီၣ်လဲၤထီၣ်ကၠိဖိလီၤ တိၢ်ဝဲတၢ်လီၢ်တတီၤန့ၣ်နီၤ. ကျီၢ်အံၤပနၢ်အ့ၣ်မးနီၤ တၢ်အီၣ်တၢ်အီ ဒ်သိးဝဲဘၣ်ဃးညၣ်ဃံညၣ်ကွဲးတ့ၢ်လီၤဝဲ ဆီၣ်ကံၣ်ဒုၣ်ဃံမးနီၤ ကွဲးတ့ၢ်လီၤဖဲန့ၣ်နီၤ. ပှၤအဝဲသ့ၣ်ခံန့ၣ် ကွၢ်တၢ်ယီယီနီၤ ဘၣ်ဒီးအဝဲသ့ၣ်ဟဲက့ၤကွဲတၢ်ကျီၢ်ပနၢ်ဘၣ်ဒီး ကအိၣ်ဘှံးဖဲတတီၤဒုးဒၣ် ကအီၣ်အီတၢ်န့ၣ်နီၤ. တကၠိဖိန့ၣ်နီၤ အထွံၣ်ဒုးန့ၣ်မၤ တၢ်မၤတၢ်လၢတိၤကျိဖးလၢ်န့ၣ်နီၤ. တၢ်မၤတၢ်လၢတိၤကျိဖးလၢ်လၢဝ့ၢ်ဝဲသ့ၣ်ခံန့ၣ် လဲၤစံၣ်လီၤတဖိန့ၣ် လဲၤစံၣ်လီၤတုၤဒုးဝဲထံၣ်ဝဲတၢ်လီၢ်တတီၤန့ၣ်နီၤ. ပှၤတ့ထီၣ်ဒ်သိးကျီၢ်ကရၢ ပနၢ်ကရၢ ဝဲဟံးန့ၢ်ဝဲကျီၢ်န့ၢ်ဝဲလီၤ ဝဲဒိၣ်ဃီတဘိတဘိတဘိန့ၣ်ဧါ အိၣ်ညါဖဲန့ၣ် သၢကရၢလွံၢ်ကရၢနၤဧၢ. တဘျီန့ၣ် အဝဲသ့ၣ်ဟးစးကွၢ်န့ၣ်တဖျၢၣ်ဖိလီၤဒီး ဖါတံၢ်တဲဒၣ် ဘၣ်ဒီး မ့ၢ်ဟဲမ့ၢ်ဆိတကဲးဒံးဘၣ်ဒီး ကတိၢ်နီၣ်လီၤအဝဲသ့ၣ်သ့ၣ်နၤနီၤ. အဃိန့ၣ်ဒီး အဝဲသ့ၣ်ဟဲ ကဟဲကွဲဝဲဒၣ်ကျီၢ်ပနၢ်သ့ၣ်တဖၣ်န့ၣ် ကဟဲကွဲဝဲတၢ်လီၢ်တတီၤအံၤတဲဝဲဒၣ် ခါခါဒီးတၢ်ထွဲဒီး ဘၣ်ဒီးတၢ်ကလဲၤလၢတၢ်လူၢ်ဖးဒိၣ်လၢန့ၣ်လီၤတဲဝဲဒၣ်. အဃိန့ၣ် သးကွၢ်ဒီးတၢ်အိၣ်သးပိၢ်ဒံးဘၣ်ဒီး တမျးတဖှဲးဒံးဘၣ်ဒီး တမ့ၢ်လၢတမျးဖိသၣ်ဘၣ်တဲဝဲဒၣ် ကဘၣ်မ့ၢ်တမျးဒီဒူၣ်ဒီထၢညါတဲဝဲဒၣ်. အဃိန့ၣ်န့ၣ် ပှၤဒူဖိတဝီဖိလၢပှၤဃုကျီၢ်ပနၢ်သ့ၣ်တဖၣ်ဒီး တမ့ၢ်ထဲလၢပဒူပတဝီယံၤဘၣ်. တဝီဖဲအဘူးသၢဖျၢၣ်လွံၢ်ဖျၢၣ်ဒီး ဆိကမိၣ်လၢကပၣ်ဃုာ်ညါယံၤတဲဝဲဒၣ်. အဃိန့ၣ် အဝဲသ့ၣ်ဟးလူၤစးကွၢ်တၢ်တဖျၢၣ်ဖိလီၤဒီး တိၢ်ဝဲဒၣ်လၢ ပှၤဒဲဖဲန့ၣ်နီၤ. ပှၤဒဲဖိတဖျၢၣ်န့ၣ် ပှၤတ့ဝဲတဃံဒံၣ်ဖိလီၤနီၤ ပှၤတ့ဝဲဘံၣ်ဘံၣ်ဘၢဘၢလီၤ အိၣ်လၢတပှီၤကျါဖဲလၢဖးဒိၣ်ဖဲန့ၣ်ဖျၢၣ်နီၤ. နလဲၤကဘၣ်ယၤ နမ့ၢ်တကွၢ်ထံကွၢ်ဆးဘၣ် နတသ့ၣ်ညါလၢဒဲဘၣ်နီၤနီၤ. တဘျီန့ၣ် အဝဲသ့ၣ်ခံန့ၣ် လဲၤလီၤကွၢ်ဝဲန့ၣ်နီၤ. လဲၤဝဲနုာ်ကွၢ်တဘျီဒီး ထံၣ်ဝဲပှၤမ့ၤတပၢၤဖိသ့ၣ်မတၤ လီခီသ့ၣ်မတၤနီၤ ကွၢ်ဝဲဘုဘ့ၣ်ခၣ်သးသ့ၣ်တဖၣ်န့ၣ် ပှၤဖီဝဲတဝံၤယံာ်တယံာ်ဘၣ်နီၤ ဖဲမနဟးဂီၤယံာ်လီၤနီၤနီၤ. ဝ့ၢ် တဘျီန့ၣ် အဝဲသ့ၣ်ကွၢ်လီၤဒီးကဲဖါတံၢ် တမံၤတမံၤန့ၣ်ဘၣ်ဒီး ပဖျိးဆိဘၣ်ယံာ်လီၤတၢ်တဲအီၤ ပကဘၣ်အိၣ်ခိးတုၤလၢဘၣ်မူဘၣ်ဒါသ့ၣ်တဖှဲးန့ၣ် ဟဲဝံၤမး. အဃိန့ၣ်ဒီး ပမ့ၢ်ဘၣ် ဟဲဒီးပဟဲဒီးတဝီဒီး မ့မ့ၢ်ဒ်ပမ့ၢ်မၤလၢ ပဂီၢ်လီၤ ဝဲနဂ့ၢ်လၢယဂ့ၢ်ခံဂၤဒ်ဘၣ်ဒီး ပမၤတပ့ၢ်ဘၣ်တဲဝဲဒၣ် ပှၤကညီဟဲဂၤမ့ၢ်အါ ကဲပက့ၤတခီတဲဝဲဒၣ် အဂၤတမံၤဒ်တၢ်ဂ့ၢ်တၢ်ကျိၤဒ်ပသ့ၣ်ညါပှဲၤပှဲၤဘၣ်လံတဲဝဲဒၣ် အလီၢ်အကျဲဒ်ပထံၣ်နီၤပာ်လံဒီး ဘျီဝဲသ့ၣ်ခံန့ၣ်ဟဲက့ၤဝဲန့ၣ်နီၤ ဟဲက့ၤဟဲက့ၤလီၤဒီးထွံၣ်လၢဘီသိၣ်ခံန့ၣ် ဟဲက့ၤဒီး တကၠိဖိန့ၣ် အဝဲတၢ်ခံဒ်န့ၣ် အ့ၣ်လိာ်သးလၢ တၢ်လူၢ်ခိၣ်န့ၣ်နီၤ ဝဲအ့ၣ်လိာ်သးလၢဘီသိၣ်ဖးဒိၣ်ဖဲန့ၣ်တဒုယဲနၤနီၤ ဝဲဘီသိၣ်ကလံၤသီၣ်မဲာ်ထွံၣ်ကလံၤသီၣ်နီၤ ဝဲတဘျီလၢအဝဲသ့ၣ်ခံန့ၣ် က့ၤထီၣ်စံၣ်လၢနၤ က့ၤထီၣ်စံၣ်လၢတၢ်ကပၤလိန့ၣ် ဃီဃာ် ဃီဃာ် ဃီဃာ်နီၤ ဝဲက့ၤထီၣ်စံၣ်တုၤလီၤဒီး ဖုမၤစၢၤဖုနၤနီၤ တအိၣ်ဒီးဘီသိၣ်တဒုနၤနီၤ ဝဲ ဖါတံၢ်ဒီးဘီသိၣ်တဒုဒီးဟဲဒီးဖဲလဲၣ်နၤနီၤ ဘၣ်ဒီးတၢ်ကအီၣ်တၢ်လၢပှၢ်ယိၤပူၤဘၣ်ဒီး ဟးဃုအီၣ်ဆၣ်တဘၣ်ဘၣ် ကဲထီၣ်ဃုအီၣ်ဆၣ်ဘူးဒီးဘူးလီၤလၢတဝီလၢနၤ နီၢ်ဖးထံးလၢနၤဖဲနၤနီၤ ဝဲကွၢ်လီၤဝဲဒီး တၢ်ခံဒုန့ၣ်နီၤ အ့ၣ်လိာ်သးလၢဘီသိၣ်န့ၣ်နီၤ အ့ၣ်စံၣ်အ့ၣ်စံၣ်လီၤနၤဧၢ ဘီသိၣ်လူၤပှီၤလူၤဒဲနၤ အဝဲသ့ၣ်ခံဒုန့ၣ်ဆီၣ်ဒီးလံနၤဧၢ နၤဆီၣ်ယၤဆီၣ်နၤဆီၣ်ယၤဆီၣ်နၤနီၤ ပှၢ်ပှၤဒဲတချုးနီထံၣ်ယဘၣ်နီၤ ပှၢ်ပှၤဖျဲၣ်ဖးစးညါနၤခံဒုန့ၣ်နီၤ ဘီသိၣ်တဒုန့ၣ်နီၤ ပှၢ်တဘျီန့ၣ် တၢ်ဒဲဝဲဖဲကျးလါဒုန့ၣ် တၢ်ဖျိးမးပူၤနၤနီၤ ဖျိးပူၤန့ၣ် တၢ်ဂဲၤထၢၣ်လီၤ တဘၣ်နီတမံၤဘၣ်နၤဧၢ တဘျီတနၢ်ဝါန့ၣ်ထုးထီၣ်ဝဲကျိန့ၣ်နီၤ တနၢ်ဝါထုးထီၣ်ဝဲကျိလီၤဒီး ကိးဝဲသုခံဒုန့ၣ် ပျဲကျဲစဲးဖိသးကခးဒံးတဲဝဲဒၣ် ဝဲတဘျီန့ၣ် ဘီသိၣ်တဒုန့ၣ် နၢ်ဟူဝဲပှၤကညီကလုၢ်ဒီး ဟဲစံၣ်တဖိန့ၣ်နီၤ လၢစံၣ်တဖိဒီး အဝဲဒၣ်ဘီသိၣ်ကျးလါတဒုန့ၣ် ထွံၣ်မဒုန့ၣ် အဝဲစံၣ်တဖိတဲဝဲဒၣ် ဘီသိၣ်ဒုန့ၣ် ရ့မၤပာ်ဝဲဒၣ် ရ့မၤပာ်ဝဲလဲၤလီၤအ့ၣ်ဝဲန့ၣ်နီၤ အ့ၣ်ဝဲနီၤ အ့ၣ်ဝဲကပၤန့ၣ် တၢ်ညါ တၢ်ထံဆိတၢ်ဖျီန့ၣ်ဘၣ်နီၤ တဲဖိဆီန့ၣ် အ့ၣ်ဝဲတဃံးတဝါဒံးဘၣ် အတၢ်ထံဆိတၢ်ဖျီနၤနီၤ ဖျီဒုးပှၢ် ဘီသိၣ်တဒုန့ၣ် တၢ်သးအ့န့ထီၣ်တၢ်နၤဧၢ ဘီသိၣ်တဒုန့ၣ် တၢ်သးအ့န့ထီၣ်တၢ်ဘျီဒီး အတၢ်လူၤအ့ၣ်ဝဲဒၣ် ဝဲဒၣ်ဘီသိၣ်တဒုန့ၣ် ထွံၣ်တဒုန့ၣ်နီၤ ဘၣ်မ့ၢ်တနၢ်ဝါတဲအီၤ ကဲပျဲကျဲတဲဝဲဒၣ် ပျဲကျဲနၤလၢဝဲခံဒုန့ၣ် ပျဲကျဲနၤ တနၢ်ဝါန့ၣ် ခးဝဲဒၣ်ဝဲန့ၣ် ခးဝဲဒၣ်ဘၣ်တီတီန့ၣ် ဘီသိၣ်တဒုန့ၣ် အဝဲဒၣ် အကံၣ်ဒုအကံၣ်ဒုန့ၣ် ဖဲန့ၣ်ဘၣ်နီၤ အဝဲဘၣ်လီၤဒီး ပှ့ၢ်ဘီသိၣ်တဒုန့ၣ် ဂံၢ်လီၤလံနီၤ သွံၣ်လီၤကၠီ ဘီသိၣ်တဒုန့ၣ် ပှၤကလိာ်ညါလီၤဘၣ်နီၤ ဘီသိၣ်တဒုန့ၣ် စံၣ်ဝဲလၢတၢ်မဲာ်ညါနီၤ စံၣ်လီၤဒီး အဝဲသ့ၣ်ခံဒုန့ၣ် လဲၤလူၤလံနီၤ လူၤလၢလၢမုၢ်ဃ့လီၤဖးထီလံဒီး ဘၣ် 3 နၣ်ရံၣ် 4 နၣ်ရံၣ်လံဒီး ဘူးလီၤလၢမုၢ်ကဟးထီၣ်ကယီကယီလံဒီး ဝ့ၢ် ဒီး ဖိဒိၣ်မၤဒီးယဲလၢ လဲၤလူၤပှၤ လဲၤလူၤဘၣ်တဲဝဲ ဖါတံၢ်ဧၢ တမံၤမံၤနဘၣ်လဲၤလူၤလီၤတဲဝဲဒၣ် တၢ်ဘီသိၣ်မံၤတဲဝဲဒၣ် အမ့ၢ်ဘၣ်ဒိလီၤနဘၣ်လူၤလီၤတဲဝဲဒၣ် နမ့ၢ်တလူၤဘၣ်ဒီး လၢခံဒီး အဝဲတၢ်အၢန့ၣ်လီၤ တၢ်ဒူန့ၣ်လီၤဘျၢၣ်စးညါတဲဝဲဒၣ် ကဲလဲၤဖျိးလီၤ ပှၤခံဒုန့ၣ် စံၣ်လီၤမး လဲၤမူနီၤ ကိးကိးလံနီၤ အဝဲသ့ၣ်လဲၤလူၤလံနီၤ လဲၤလူၤ လဲၤလူၤ လဲၤလူၤနီၤ ကွၢ်လီၤတၢ်သွံၣ်လီၤကၠီန့ၣ်နီၤ လဲၤလူၤ လဲၤလူၤ တၢ်ဖးယံာ်ယံာ်တဲဖိဆၢနီၤ မုၢ်ဟါလီၤညါဒီး မုၢ်ဟါလီၤကဘ့ကဘ့လီၤဒီး အတၢ်ခံဒုန့ၣ် ဆၢထၢၣ်ကွၢ်တၢ်ဖဲတၢ်မဲာ်ညါနီၤ ကွၢ်ကၠိတၢ်လူၤအယံၤန့ၣ်နီၤ တဘျီဒီး အဝဲဒၣ် မ့မ့ၢ်လၢအဝဲသ့ၣ်ခံန့ၣ် ဟဲတုၤဒီး ဟဲတုၤလၢကွၢ်မ့ၢ်တၢ်ခံဒုကွၢ်မနုၤလဲၣ် ကွၢ်ကၠိဝဲလူၤအယံၤနီၤ ဘီသိၣ်ဒုန့ၣ် တၢ်မံနီၤ ကသါဝဲသ့ၣ်ဖးဒိၣ်တခိၣ်န့ၣ် ကွၢ်တ့ၢ်ကွံာ်န့ၣ် ကွံာ်န့ၣ် ကွံာ်န့ၣ် ကွံာ်န့ၣ်နီၤနီၤ တဘျီန့ၣ် အဝဲသ့ၣ်သ့ၣ်ကလဲၤလီၤဒီး တကၠီဖိန့ၣ် ဘီသိၣ်ဒုန့ၣ် ကလုၢ်သီၣ်လံနီၤ ဘီသိၣ်ကလုၢ်သီၣ်န့ၣ် ဘၣ်ဆဲနီတမံၤဘၣ် ဘၣ်လၢတမျၢ်တဒူၣ်န့ၣ် ဘၣ်နီၤ ဟဲက့ၤကွဲဒီးကျီၢ်ကနၣ်ဖဲန့ၣ်တဒူၣ်ယံၤနီၤ တမျၢ်န့ၣ်အိၣ်ညါနီၤ အဂၤ 10, 20 ဘျဲၣ်ညါယံၤနီၤ 11 ဂၤ 12 ဂၤအိၣ်ညါယံၤနီၤ ဟဲထီၣ်ကွဲဒီးဝဲနီၤ ဟဲက့ၤထီၣ်ဘၣ်သဂၢၢ်လၢဘီသိၣ်ဒုန့ၣ် ဝဲဘီသိၣ်တဒုန့ၣ် လူၤအ့ၣ်ဝဲဒၣ်တမျၢ်တဖှဲးနီၤ ဝဲလူၤအ့ၣ်ဝဲတမျၢ်တဖှဲးနီၤဒီး တမျၢ်တဖှဲးန့ၣ် တၢ်အဂၤအါဒုးကျိအိၣ်ယံၤနီၤ ဝဲထံၣ်ဘီသိၣ်ဒုကပျးယၤဝဲဖုးမၤစၢၤပှဲၤဒီး ဘီသိၣ်ဒုန့ၣ် ဘၣ်ဒိပျးလံဒီး ဘၣ်ဒိပျးဒုးဝဲဒူဒီးပှဲၤသ့ၣ်နီၤနီၤ ဝဲဘီသိၣ်လူၤအ့ၣ်ဝဲသ့ၣ်ဝဲခးကျိဖဲနီၤ ဖဲန့ၣ် ဘီဘၣ် ဘီဘၣ်ဝဲန့ၣ်နီၤ ဝဲတနၢ်ဝါဒုးကွၢ်လံနီၤ တနၢ်ဝါတဲ ဆိးခံ ဆိးခံ ဖါတံၢ်တဲဝဲဒၣ် ဆိးခံ တဘျီန့ၣ် အဝဲသ့ၣ်ဆိးဝဲကယီ ကယီကယီနီၤ လၢလီၢ်ခံတဖှဲးန့ၣ် အိၣ်ဒီးယံၤနီၤနီၤ ဘၣ်ဒီးတမျၢ်သ့ၣ်တဖၣ်နီၤ တၢ်န့ၣ် အကခွဲး အဝဲ အကခွဲးလိာ်သးအါယံၤဆိကမိၣ်နီၤနီၤ ကလဲၤတဝီန့ၣ်ဖျၢၣ်ဖျၢၣ်ဒီး ဟဲက့ၤဒီး အထွံၣ်လၢဘီသိၣ်ဒုန့ၣ် ကွၢ်ဒီး ထံၣ်ဝဲလံဒီး အဝဲမၤလီၤကိၢ်ကိၢ်လီၤဒီး လၢတဖှဲးန့ၣ်ဒီး ထံၣ်ဝဲ ထံၣ်အီၤပှၤကညီဒီး ဝဲကခးဒီး ဝဲဝဲသ့ၣ်ခဲန့ၣ် ညိဒ် ပီၣ်တလၢသ့ၣ် ပှၤခးန့ၣ် ပှၤခးတဘၣ်နီတဂၤနီၤနီၤ ဝဲတၢ်လီၤကြီကျီချံနီၤ တၢ်လီၤကြီကျီချံန့ၣ် ဝဲတဘျီန့ၣ် တကၠိဖိန့ၣ် မုၢ်ဟါတၢ်လီၤညါနီၤ မုၢ်ဟါတၢ်လီၤလၢဝဲသ့ၣ်န့ၣ် မၤကဲၤဒီး ဒၣ်မံပၢ်ယဲနီၤ ကျီဒုကျါ ဒၣ်မံပၢ်ဒီး လၢဒၣ်မံကပီၤလီၤန့ၣ် ဒၣ်မံကပီၤန့ၣ်နီၤ ဘၣ်ဝဲန့ၣ် ရ့းလီၤဝဲန့ၣ်ဒု ရ့းဝဲန့ၣ်ဒု ဝဲဝဲသ့ၣ်န့ၣ် မၤပ့ၤမူကၢ်နီၤ တဲမၤပ့ၤ မၤပ့ၤမူ မၤပ့ၤမူတဲဝဲဒၣ် တိၢ်ဒီးမိၤဆိခံဂၤတဲဝဲ တိၢ်ဒီးမိၤဆိခံဂၤနီၤ တဘျီန့ၣ် အဝဲသ့ၣ်မၤပှ့ၤနၤကစီၤယၤကစီၤနီၤ မ့မ့ၢ်လၢဖါတံၢ်မိၤဆိလၢတနၢ်ဝါခဲန့ၣ် အဝဲသ့ၣ်ဆိးခံလံနီၤ ဆိးခံ ဆိးခံ ဖါတံၢ်ဆိးခံတဲဝဲ အဝဲခီဆိးဆိးနီၤ ပှၤတဖှဲးန့ၣ် ဟဲထီၣ်ဃဲန့ၣ် ဃီဃာ်ဃီဃာ် ဖဲတၢ်သီၣ်လီၢ်တီၤတီၤနီၤ အဝဲဖါတံၢ်န့ၣ် ပျၢ်လီၤဖဲန့ၣ် ဘၣ်ယၤမးဒီးကရ့းလီၤဖဲတဒုန့ၣ် ကျီပနၢ်ပှၤကညီသ့ၣ်ညါရ့းလီၤဖဲန့ၣ်တဒုနီၤနီၤ တဘျီန့ၣ် အဝဲသ့ၣ်ပစီၤလံနီၤ မ့မ့ၢ်လၢအဝဲဒၣ် ဘီသိၣ်တဒုန့ၣ် လဲၤလီၤဘူးလီၤနီၤ ဘီသိၣ်ကျးလါဒုန့ၣ် လဲၤလီၤဘူးလီၤ ဘူးလီၤဘူးလီၤဒီး တဖိအ့ၣ်ဝဲဒၣ်ပရၤန့ၣ် ကိးဘိန့ၣ် ငွါ ဝဲမၤဝဲစံၣ်ဖျၢၣ်ရၣ် ဖျံလီၤမးဖဲ တပှီၤခါနီၤ ပှၤခးထွဲပၠးခံကလံန့ၣ် ဘၣ်ဘၣ် ဘၣ်ဘၣ်ဝဲန့ၣ်နီၤ ပှၤ ခးဘၣ်ဝဲနၤ ဝဲဖးဖျဲၣ်ဖးစဲးမုၢ်နၤ တၢ်ခံးဒုးတထံၣ်အီၤန့ၣ် မ့ၢ်ဘီၣ်သိၣ်ဒီးထွံၣ်ဒုး မဲာ်ချံဃံၤဝဲသ့ၣ်နၤနီၤ. တဘျီဒုး တနၢ်ဝါန့ၣ် အိၣ်လၢယံၤန့ၣ် ကိးကၠိန့ၣ် အဝဲဒၣ်တၢ်အၢဝါထွံၣ်ဖးဘီဟဲက့ၤ တဲဝဲဒၣ် ဟဲက့ၤ. အိၣ်တဘျီန့ၣ် ဟဲက့ၤလံနၤ ဟဲက့ၤစံၣ်လီၤဒုး က့ၤပှဲၤဖးတံၢ်စံၣ်ကမၤခီမ့ၢ်ဖျဲး တဲဝဲဒၣ်. ဝဲဝဲသ့ၣ်စံၣ်လံနီၤ ပှၤဟဲလူၤလီၢ်ခံနၤ ပှၤသ့ၣ်ညါလၢဝဲသ့ၣ်ခံန့ၣ် စံၣ်လီၤဒုး ပှၤဟဲလူၤလီၤနၤ. ပှၤလူၤဝဲလူၤလီၤဒုး မ့မ့ၢ်ဘၣ်ဒီးလၢအကျါတဂၤန့ၣ် တဲဝဲဒၣ် အၢ လဲၤလီၤလူၤလၢၤဘၣ် တဲဝဲဒၣ် အတၢ်စံၣ်လံလၢလဲၤလူၤလၢၤဘၣ် ဟဲက့ၤ ဟဲက့ၤ တဲဝဲ. ဘျီတမၤန့ၣ် တၢ်တဟဲလူၤလၢၤဒီးနီၤ အဝဲသ့ၣ်န့ၣ်ဟဲက့ၤတၢ်ဒီး တဘျီန့ၣ် ဝဲသ့ၣ်ခံန့ၣ် ဝဲဟဲက့ၤစံၣ်က့ၤယံာ်လီၤယံာ်လီၤ ပှၤစံၣ်န့ၣ် အိၣ်ဘှံးသးကသးမး ကူၣ်နံၤကူၣ်နံၤ ဟဲစံၣ်မးပှၤ မဲာ်သၣ်ဘၣ်ဖျ့ ခီၣ်ဘၣ်ဖျ့တသ့ၣ်ညါနီၤနီၤ. လီၤဒုးကွ့လ့ပာ်ကၢ်ကလၢ်နၤနီၤ. ကွၢ်ဒုး ပှၤလၢနီၢ်မံခံမနၤမံခံ အိၣ်ဒီးဆူၣ်န့ၣ် ပှၤသွံၣ်လီၤပှီၤယူၤကျါညါနၤနီၤ. တဘျီန့ၣ် အဝဲသ့ၣ်န့ၣ် ဟဲက့ၤဟဲက့ၤက့ၤတုၤဝဲဖဲဟံၣ်န့ၣ်နီၤ. အဃိန့ၣ် ဒီပုၢ်ဒီဝဲၢ်နၤ ဘၣ်ဃးလၢမိၤဆိတနၢ်ဝါဒီး ပကမၤပတုာ်ဆိဒီးဖဲတစဲးဖိနၤနီၤ. အဃိန့ၣ်ဒီး တၢ်ဆၢကတီၢ်ဒုးတအိၣ်လၢၤဘၣ်နီၤ ဝံသးစူၤလီၤနီၤ ဒီပုၢ်ဒီဝဲၢ်နီၤ ဃ့သုဝံသးစူၤသုသပှၢ်ကတၢၢ်လီၤ. ခဲမုၢ်ဆ့ၣ်ဒီး ယကတဲကတၢၢ်ကတၢၢ်ကန့ၢ်သုလီၤနၤနီၤ တမ့ၢ်အိၣ်ဒုးအိၣ်ထီထီလၢၤဘၣ်နၤနီၤ. အဃိန့ၣ်ဒုး ဘၣ်တဟါညါအဂီၢ်ဒီး ဝံသးစူၤလီၤနီၤ. အဃိန့ၣ်ဒုး တၢ်ဆၢကတီၢ်လၢာ်လံ ပကမၤကတၢၢ်ဘၣ်စဲးပဝဲလီၤ. မ်သုကမၤန့ၢ်အီၣ်ကဲ ပှ့ၤဒုးပှ့ၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.